ကဲ, ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါဒုးဒီးဖဲတိၢ်လီၤကဒါဒီးပသးလံ, တဟါဒုးခဲတဲနဲၣ်ကဒါဒီးတၢ်တဲလီၤပျံၤဖိဒီးလၢအသီတဖျၢၣ်နီၤ. တၢ်တဲလီၤပျံၤဖိဒီးဖျၢၣ်ဒုးဒီး အဝဲဘၣ်ဃးဝဲဒၣ်လီၤပှၤသ့ဆူၣ်သံကိးမုၣ်တဂၤနီၤ. အဃိန့ၣ်တခီဒုးဒီး တၢ်တဲဖိတဖျၢၣ်ဒုး လီၤပျံၤဂ့ၤ တလီၤပျံၤဂ့ၤ ပဒိကနၣ်သကိးဝဲတထံၣ်နီၤ. ကဲဒီးပကလဲၤညီလၢတၢ်တဲလီၤပျံၤဖိတဖျၢၣ်အံၤနီၤ. တၢ်တဲဝဲဒၣ်ဒီးလၢတဘျီခါနီၤ မုၢ်ဂၢ်ဖါတံၢ်အိၣ်ဝဲဒၣ်တၢ်ခံဂၤမ့ၢ်ဝါနီၤ. ဒီးဖဲန့ၣ်ဆၢကတီၢ်န့ၣ် အဖိမုၣ်ဒီးအိၣ်တဂၤယံနၤဧၢ. ဒီးအဖိမုၣ်တဂၤန့ၣ်တခီဒုးဒီး အဝဲဒုးတၢ်ဝဲသ့ၣ်န့ၣ်ဒုး မၤသ့အီၣ်ဘၣ်ယံလီၤမ့ၢ်နီၤ. မၤသ့အီၣ်ဘၣ်အဃိန့ၣ်ဒုး အဖိမုၣ်သနာ်က့န့ၣ်ဒုးဒီး အဝဲထီၣ်ကၠိပတီၢ်ထီထီၣ်တကဲးကဲလီၤနၤဧၢ. အဖိမုၣ်တခီဒုးဒီး အဝဲဒုးဒ်သိး ဒိၣ်တၢ်အီၣ်ဒီးအဂ့ၤက့နီၤ. ဒိၣ်တၢ်အဂ့ၤတကးဒံးဘၣ်န့ၣ်ဒုးဒီး မၤအီၣ်လံအီၣ်ဒီးဖျဲးက့ၤ တုၤမ့ၢ်လၢအဝဲ ထီၣ်ဝဲဒၣ်တီတဆ့ဝံၤတဘျီဃီလီၤဒုးဒီး တၢ်မုၣ်ကနီၤဖိထီၣ်က့လံနီၤ. မုၣ်ကနီၤဖိထီၣ်လီၤဒုးဒီး အဲၣ်ဒိးပာ်အဲၣ်တီက့နၤဧၢ. ဒီးအဝဲပာ်ဝဲတၢ်အဲၣ်တီတဂၤနၤဧၢ. ပာ်အဲၣ်တီတဂၤန့ၣ်ဒုးဒီး အဝဲလဲၤပာ်ဝဲဒီး တၢ်ပိာ်ခွါတဂၤန့ၣ်ဒုး တၢ်အိၣ်တၢ်ယၢၤက့လီၤမ့ၢ်နီၤ. မ့ၢ်အဲၣ်ဒိးတဲလၢ ဒ်သိးပှၤတၢ်အိၣ်ကျါန့ၣ်ဒုး သနာ်က့တမ့ၢ်တၢ်အိၣ်တၢ်ယၢၤကဲသထ့ဖးဒိၣ်ယဘၣ်. သနာ်က့တခီဒုးဒီး အဝဲမၤတၢ်ဒီးပတီၢ်ထီတကဲးက့ ဒီးတၢ်အီၣ်ဒီး ဒ်သိး တၢ်အိၣ်တၢ်ယၢၤတကဲးက့နၤဧၢ. ဒီးဖဲလီၤဒုးဒီး အဝဲသ့ၣ်ပာ်အဲၣ်တီဝဲဒၣ်န့ၣ်နီၤ. ပာ်အဲၣ်တီလီၤဒုးဒီး ဖဲလီၤဒုးဒီး ပာ်ပာ်ပာ်လီၤဒုး တၢ်တဘျီန့ၣ်ဒုး အဝဲသ့ၣ်လဲၤဝဲဒၣ်ပိာ်ပိာ်ကးကးယံာ်ယံာ်လီၤဒုး အတၢ်န့ၣ်ဒုး မ့မ့ၢ်လၢတၢ်ပိာ်မုၣ်တဂၤန့ၣ်ဒုး အဝဲဒၢဝဲဒၣ်န့ၣ်နီၤ. တုၤမ့ၢ်လၢအဝဲဒၢတဘျီဃီလီၤဒုးဒီး အဝဲတဲဝဲဒၣ်အဖိသၣ်ခွါန့ၣ် တၢ်ဖိသၣ်ခွါန့ၣ်ဒုး တၢ်တဲအဖိန့ၣ်ဒုး အဝဲမၤတၢ်လၢဝ့ၢ်ပူၤတကပၤမ့ၢ်နီၤ. လဲၤမၤဝဲဒၣ်ဒ်သိးကါတၢ်မၤလီၢ်န့ၣ် လၢဝ့ၢ်ပူၤတကပၤန့ၣ် ဒီးဒုးဖဲလီၤဒုးဒီး အဝဲ ဒ်သိး အဖိသၣ်မုၣ်န့ၣ်တဲအီၤလၢအဝဲဒၢလီၤဒုး အဝဲဆိကမိၣ်လီၤဝဲမၢ်တလိၤအီၤက့ဘၣ်. ဘၣ်မနုၤအဃိလဲၣ် တအဲၣ်ဒိးဟံးမါဒံးဘၣ်နၤဧၢ. တအဲၣ်ဒိးဟံးမါဒံးဘၣ်လီၤဒုးဒီး ဖဲလီၤဒုး အဝဲတဲဝဲဒၣ် အဖိသၣ်မုၣ်န့ၣ် တဲဒၣ် တၢ်အဲၣ်မုၣ်တဲ အံၤဒုးဒီး မ့ၢ်သ့န့ၣ်ဒုး ဒ်သိးနဒၢတခါဒုး မၤဂ့ၤတလိၣ်လိၣ်မ့ၢ်နီၤ မၤလီၤတဲာ်မ့ၢ်ဂ့ၤ. ဒီးဖဲလီၤဒုးဒီး မ့မ့ၢ်တၢ်ပိာ်မုၣ်အီၤဒီး အတၢ်တဲဝဲအီၤန့ၣ် ကၠီ နမၢယမၤလီၤတဲာ်န့ၣ် တၢ်တညီဘၣ်မ့ၢ်နီၤ. အဃိန့ၣ်ဒုး ယမၤတဘူၣ်ယဘၣ်. ဒီးဖဲလီၤဒုးဒီး မ့မ့ၢ်တၢ်ပိာ်ခွါတဂၤန့ၣ်တခီဒီး အဝဲဒုး ဒ်သိးအသူၣ်ကိၢ်သးဂီၤယလံနီၤ. သူၣ်ကိၢ်သးဂီၤတဘျီဃီလီၤဒုးဒီး ဖဲလီၤဒုး တအဲၣ်ဒိးဟံးမါယဘၣ်. တၢ်ပိာ်ခွါတဂၤန့ၣ်တခီဒုး ဘၣ်ဒီးပာ်အဲၣ်တီလၢအဂုၤအဂၤတဘျဲတက့ၢ်ဘၣ်သု တၢ်တဲအဖိန့ၣ်ဒုး ပာ်အဲၣ်တီမ့ၢ်ဘျဲဒီး အဝဲဟံးဝဲကဘူၣ်ယၤသုနီၤ. ဒီးအဝဲပာ်အဲၣ်တီလၢအဂုၤအဂၤဒီး ဘၣ်ဒီးတဘျဲတဒိၣ်ယဘၣ်အဃိန့ၣ်ဒုး ဖဲလီၤဒုးဒီး အဝဲဒုး တဲဝဲတၢ်ပိာ်မုၣ်လၢသးတဟံးနၤဒံးဘၣ်နီၤ. ပှၤတၢ်ပိာ်မုၣ်တခီဒီး အတၢ်တဲဝဲန့ၣ် နတဟံးယၤဘၣ်ဒုး ဒ်သိးလၢယဒူယသဝီန့ၣ်ဒုး ယမိၢ်ယပၢ်ဒီး အဝဲမ့ၢ်ကစးလီၤမ့ၢ်နီၤ. အဃိန့ၣ်တခီဒုးဒီး ယကဘၣ်မၤဒ်လဲၣ်နီၤ. ဒီးဖဲလီၤဒုးဒီး အဝဲသးပှ့ၤထီၣ်ဝဲဒၣ်တၢ်ပိာ်မုၣ်န့ၣ် နမၤမ့ၢ်တဘၣ်ဘၣ်ဒီး ဒ်သိး နမၤသံဒီးသးသ့ၣ်မနုၤန့ၣ် လၢတၢ် ဒ်သိးတၢ်ဂံၢ်ဃၣ်ဃၢၤတမံၤမံၤမ့ၢ်နီၤ. အဝဲဟ့ၣ်ကူၣ်ဝဲဒၣ်တၢ်ပိာ်မုၣ်န့ၣ် ပှၤတၢ်ပိာ်မုၣ်န့ၣ် သးပှ့ၤထီၣ်ဝဲအီၤန့ၣ် သးပှ့ၤထီၣ်လီၤဒုးဒီး တၢ်ပိာ်မုၣ်န့ၣ် တဲဝဲအီၤန့ၣ်နီၤ. သနာ်က့တခီတချုးလၢယသံဒံးဘၣ်န့ၣ်ဒုး နကဘၣ်အိၣ်ဝဲတၢ်ကမၣ်တမံၤမံၤတကၠိၣ်ကၠိၣ်ဒီးလီၤတံၢ်လီၤမ့ၢ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢနမၤယၤကဲကဲအဃိန့ၣ်ဒုးဒီး ဒ်သိးနဟ့ၣ်ကူၣ်ယၤလၢတၢ်မၤသံဒီးသးအဂီၢ်န့ၣ် ဒီးဖဲလီၤဒုးဒီး အဝဲသးပှ့ၤထီၣ်က့နၤဧၢ, သးပှ့ၤထီၣ်လီၤဒီး အဝဲဆီကဒါဖိသၣ်မုၣ်လီၤနီၤ. ဆီကဒါဖိသၣ်မုၣ်လီၤဒီး ဖဲလီၤဒုး တၢ်ပိာ်ခွါတဂၤန့ၣ်ဒုး အိၣ်ဝဲဒၣ်လီၤ အတခွါတဂၤက့ လဲၤမၤတၢ်ဖဲကးယိၣ်န့ၣ် အိၣ်ဝဲဒၣ်လီၤအတခွါတဂၤန့ၣ် သနာ်က့တခီဒီး အတခွါတဂၤန့ၣ်ဒုး ဘၣ်ဒီးဒုး မ့ၢ်ပှၤမၢယံၤလီၤသုနီၤ. တဘျီန့ၣ်ဒုး ဖဲလီၤဒုး အဝဲကွဲထီၣ်ဝဲဒၣ်တခွါန့ၣ် ကွဲထီၣ်ဝဲဒၣ်တခွါလီၤဒုး ကွဲထီၣ်ဝဲဒၣ်လီၤတၢ်ပိာ်မုၣ်န့ၣ် ကွဲထီၣ်လီၤတၢ်ပိာ်မုၣ်လီၤ လဲၤအီၣ်တၢ်လၢ ဒ်သိးတၢ်အီၣ်စဲၣ်န့ၣ်နီၤ. လဲၤအီၣ်တၢ်အီၣ်စဲၣ်လီၤဒီး တၢ်တဘျီန့ၣ်ဒုး ဖဲလီၤဒုးဒီး အဝဲဒုး ဒ်သိးအသ့ၣ်ဆ့ၣ်နီၤအီၣ်တၢ်အီၣ်စဲၣ်ဆၢကတီၢ်န့ၣ်သုနီၤ. ဒီးတၢ်ပိာ်မုၣ်န့ၣ်ဒုး အဝဲထံၣ်ဝဲဒၣ်အပၢ်န့ၣ် ဟဲလီၤဝဲဒၣ်လၢ ဒ်သိးဝ့ၢ်ဖိတဖျၢၣ်န့ၣ် တၢ်အဝဲသ့ၣ်လဲၤအိၣ်ဒီး ဒ်သိး လဲၤတိၢ်နီၣ်သးတၢ်ပိာ်ခွါန့ၣ်ဒုး လဲၤတိၢ်နီၣ်သးလၢဝ့ၢ်တကပၤမ့ၢ်နီၤ, တမ့ၢ်လၢဝ့ၢ်ပူၤဘၣ် ဝ့ၢ်ဖိက့လီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲထံၣ်ဝဲဒၣ်ပၢ်ဒီးတံၤဟဲလီၤဒုးဒီး အဝဲ ဒ်သိးအိၣ်ခိးသူၣ်အိၣ်သးန့ၣ်က့လီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲအိၣ်ခိးသူၣ်အိၣ်သးလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢအဝဲသ့ၣ်အီၣ်တၢ်ဝံၤအီၣ်တၢ်ဝံၤလီၤဒုး အဝဲကွဲထီၣ်ဝဲဒၣ် တၢ်ပိာ်မုၣ်န့ၣ် ကွဲထီၣ်ဝဲဒၣ်တၢ်ပိာ်မုၣ်လီၤဒုးဒီး အဝဲဒုး ဒ်သိးတဲဝဲဒၣ်န့ၣ်နီၤ ယံာ်ဒုးဒီး ဒ်သိး တၢ်အဲၣ် ဒ်သိးတၢ်ပနီၣ်တခါမ့ၢ်နီၤ ပကလဲၤဟးလိာ်ကွဲလၢ ဒ်သိး နိၣ်နံၤထံကျိနံၤန့ၣ် လဲၤဒိးလိာ်ကွဲဝဲဒၣ်ချံဖိမနုၤဖိန့ၣ် တဘျီဒုးဒီး ဖဲလီၤဒုးဒီး အဝဲသ့ၣ်သၢဂၤန့ၣ် ပိာ်သးခံလဲၤဝဲဒၣ်န့ၣ် တုၤမ့ၢ်အဝဲလဲၤလီၤဒုး တၢ်န့ၣ်ဒုး ဒၢးဒၢးဒၢးချံလီၤဒုး ဖဲန့ၣ်ဆၢကတီၢ်လီၤဒုးဒီး တၢ်ပိာ်မုၣ်န့ၣ်ဒုး ဒ်သိး တၢ်ပိာ်ခွါတဂၤန့ၣ်မ့ၢ်နီၤ အဝဲဒုး မၢဝဲဒၣ်အတခွါဝီၢ်ချံန့ၣ် တဘျီဒုးဒီး အဝဲသ့ၣ်တဲအါလိာ်သးခံဂၤန့ၣ်နီၤ, တဲအါလိာ်သးခံဂၤန့ၣ်ဒီး တဲတီခံဂၤန့ၣ် တဲအါလိာ်သး မ့မ့ၢ်လၢအတခွါတဂၤန့ၣ်ဒုးဒီး အတၢ်န့ၣ်ဒုး တၢ်န့ၣ်တဘၣ်ဆူးဘၣ်ဆဲးလီၤက့ဘၣ် သနာ်က့တခီဒုးဒီး ခီဖျိလၢတၢ်ပိာ်မုၣ်န့ၣ် တဲအါလိာ်သးလီၤ အတခွါလီၤဒုး တဲအါတဲအါလီၤဒုး အဝဲမၤဒၢၣ်ဝဲဒၣ်ပှၤတခွါန့ၣ် မၤဒၢၣ်ပှၤတခွါလီၤဒုးဒီး လၢပှၤဝီၢ်ချံတခွါတဂၤန့ၣ်ခီဒုးဒီး အဝဲဟံးထီၣ်ဝဲဒၣ်ဒီး ဒ်သိး နီၢ်ဝၢ်တဘ့ၣ်န့ၣ်သုနီၤ အဝဲပိာ်လီၤဝဲဒၣ်တၢ်ပိာ်မုၣ် အခိၣ်သးဃံလီၤဒုး အဝဲကၢလီၤတဲာ်ဝဲဒၣ်ထံကျါန့ၣ်နီၤ, တုၤမ့ၢ်ကၢလီၤတဲာ်ဝဲဒၣ်လၢထံကျါတဘျီဃီလီၤဒုး ဖဲလီၤဒုးဒီး မ့မ့ၢ်လၢတခွါတခီဒုး ဒ်သိးတၢ်အဲၣ်တီမုၣ်လီၤဒုး အသးအိၣ်ဘၣ်ကဲကဲယၤသိး တဘျီဒုးဒီး ဖဲလီၤဒုးဒီး အဝဲဒုး ဒ်သိးလူၤဖ့ၣ်ထုးက့ၤအတၢ်ပိာ်မုၣ်န့ၣ်နီၤ, လူၤဖ့ၣ်ထုးဝဲဒၣ်တၢ်ပိာ်မုၣ်လၢထံကျါန့ၣ် လူၤဃုဝဲဒၣ်န့ၣ် လူၤဃုဘၣ်လီၤဒုးဒီး ဖဲလီၤဒုးဒီး အဝဲက့ၤပာ်ထီၣ်ဝဲဒၣ်လၢချံပူၤန့ၣ်နီၤ, က့ၤပာ်ချံပူၤဘျီဒုး ဖဲလီၤဒုးဒီး အဝဲမၢဝဲဒၣ်တခွါန့ၣ် ဝီၢ်ချံလၢတၢ်ကပၤန့ၣ်နီၤ, ဝီၢ်ချံတၢ်ကပၤလီၤဒုး အတခွါဝီၢ်တုၤလီၤဒုးဒီး ဖဲလီၤဒုးဒီး ဒ်သိး အဝဲမၤစၢၤဝဲတၢ်ပိာ်မုၣ်န့ၣ် သနာ်က့တခီဒုး မ့မ့ၢ်လၢတၢ်ပိာ်မုၣ်တခီဒုး ဒ်သိးအဝဲက့ၤနီၣ်သးတကဲးကဲးမ့ၢ်နီၤ, က့ၤနီၣ်သးတကဲးကဲးလီၤဒုးဒီး ဖဲလီၤဒုးဒီး အဝဲကွၢ်ဃီၤဝဲဒၣ်ဖိသၣ်ခွါန့ၣ် တဲဝဲဒၣ်န့ၣ် ခီဖျိလၢဒ်သိး နအဲၣ်ဒိးမၤသံယၤမ့ၢ်နီၤ, တကးဒံးဘၣ်န့ၣ်ဒီး သုအိၣ်ဒီးတခွါခံဂၤန့ၣ်ဒုး ဒ်သိးသုနုာ်အီၣ်ယၤမ့ၢ်နီၤ, အဝဲတဲဝဲဒၣ်ဒ်န့ၣ်လီၤ. ပှၢ်ဖဲလီၤဒုးဒီး မ့မ့ၢ်လၢ အတၢ်ပိာ်ခွါတဂၤန့ၣ်တခီဒုး ဘၣ်ဒီးဒုးတဆိပယါယဲဘၣ်ပိာ်ခွါဖိန့ၣ်ဒုး, ဒီးတၢ်ပိာ်မုၣ်တဲမ့ၢ်ဆါထီၣ်တကဲးန့ၣ် အဝဲလူၤမၤဒၢၣ်ဝဲဒၣ်တၢ်ပိာ်မုၣ်န့ၣ် လူၤမၤဒၢၣ်တၢ်ပိာ်မုၣ်တကးဒံးဘၣ်န့ၣ်ဒုးဒီး မ့မ့ၢ်လၢအတခွါတဂၤန့ၣ်ဒုးဒီး တဘၣ်ဆူးတဘၣ်ဆဲးဘၣ်န့ၣ်ဒုးဒီး ဖဲလီၤဒုးဒီး အတခွါမ့ၢ်ဟ့ၣ်လီၤတၢ်ကလုၢ်တၢ်မၤဝဲန့ၣ်ဒီး အဝဲမၤဝဲယလီၤနၤဧၢ, ဒီးဖဲလီၤဒုးဒီး တုၤမ့ၢ်လၢအတခွါန့ၣ်ဒုးတဲဝဲအီၤန့ၣ်နီၤ, တၢ်ပိာ်မုၣ်ဒုးဒီး ဒ်သိးယတအဲၣ်လီၤဘၣ်မ့ၢ်နီၤ ယတမၤလီၤဘၣ် အဝဲဒၢပယါလံအဃိန့ၣ်ဒုး ယတကနၣ်ဃုာ်လီၤဘၣ် နအဲၣ်ဒိးမၤသ့ခဲလၢာ်မ့ၢ်နီၤ, ဒီးဖဲန့ၣ်လီၤဒုးဒီး အဝဲကဖီၣ်န့ၢ်ဆူၣ်ဝဲဒၣ်တၢ်ပိာ်မုၣ်န့ၣ်သုနီၤ, ကဖီၣ်န့ၢ်ဆူၣ်တၢ်ပိာ်မုၣ် တၢ်ပိာ်မုၣ်န့ၣ်ဒုး ဒ်သိး တၢ်ပှၤခံဂၤတဂၤဒီး တၢ်ပိာ်မုၣ်န့ၣ်ဒုး ဒ်သိးအဝဲကြီဆၢက့ၤအသးတန့ၢ်ဘၣ်, ကြီဆၢက့ၤအသးန့ၢ်ဘၣ်လီၤဒုး ဖဲလီၤဒုး အဝဲချုးပှၤစုအ့ၣ်ပှၤစုလီၤဘၣ်ဒီး, ဒီးဖဲလီၤဒုးဒီး မ့ၢ်ချုးလၢပှၤခီၣ်ဒီး အ့ၣ်ပှၤခီၣ်လီၤသုနီၤ, ဒီးဖဲန့ၣ်ဆၢကတီၢ်လီၤဒုး တၢ်ပိာ်မုၣ်န့ၣ် အဝဲဒုး ဒ်သိး မၤစၢၤလီၤက့ၤအကစၢ်သးဒ်န့ၣ်နီၤ, တကးဒံးဘၣ်န့ၣ်ဒုးဒီး အဝဲဒုး တၢ်ပှၤကဟဲမၤစၢၤတအိၣ်နီတဂၤဒီး လၢအဝဲခံဂၤဒီး တၢ်နီၢ်ပိာ်ခွါဒီးဂုာ်ဆိဝဲန့ၣ်နီၤ, ဒီးဖဲန့ၣ်လီၤဒုးဒီး တုၤမ့ၢ်လၢအဝဲ တၢ်ပိာ်ခွါလၢအကဲပှၤတခွါတဂၤန့ၣ်မ့ၢ်နီၤ, တမ့ၢ်ပှၤတၢ်အဲၣ်တီခွါဘၣ်တဂၤန့ၣ် ဒ်သိးအဝဲကမၤဆူၣ်ဝဲတၢ်ပိာ်မုၣ်န့ၣ်နီၤ, တၢ်ပိာ်မုၣ်န့ၣ်ဒုးဒီး ဖဲလီၤဒုး တၢ်ပိာ်မုၣ်ဒဲးမဲာ်ဝံၤလီၤဒုးဒီး ဖဲလီၤဒုး အဝဲသးပှ့ၢ်ထီၣ်ဝဲဒၣ်တၢ်ပိာ်မုၣ်နီၤ, သးပှ့ၢ်လီၤဒုး အဝဲစၢထံးဝဲဒၣ်လီၤလၢ ဒီးပှၤခိၣ်သၣ်ဃံလီၤဒုး ဖဲလီၤတၢ်ပိာ်မုၣ်န့ၣ် လီၤဃံလီၤဒုး သွံၣ်ဒီးမၤဒီတဂၤနီၤ, တုၤမ့ၢ်သွံၣ်ဒီးဒီတဂၤလီၤဒုးဒီး ဖဲလီၤဒုးဒီး အတၢ်န့ၣ်ဒုး မ့မ့ၢ်လၢအတၢ်ပိာ်ခွါတဂၤန့ၣ်ဒုး အတၢ်အဲၣ်တီခွါတဂၤန့ၣ်ဒုး အဝဲလဲၤဖီၣ်ထီၣ်ဝဲတၢ်ပိာ်မုၣ်န့ၣ်နီၤ, အတၢ်သွံၣ်ဒီးပိာ်ယုၢ်ဒီတဂၤလီၤဒုး အဝဲသ့ၣ်ညါဝဲဒၣ်လံနီၤ အသံန့ၣ်, ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲသ့ၣ်ခံဂၤဒီတခွါနီၤ, အဝဲလဲၤပာ်ခူသူၣ်ဝဲဒ်သိး လၢတပီၤတဖျၢၣ်အပူၤနီၤ, လဲၤပာ်ခူသူၣ်ဝဲဖဲတပီၤတဖျၢၣ်အပူၤလီၤဒုး အဝဲသ့ၣ်ခံဂၤန့ၣ် ပိာ်သးခံက့ၤဝဲဒၣ်န့ၣ်, က့ၤတဘျီဃီလီၤဒုးဒီး မ့မ့ၢ်လၢအတခွါတဂၤန့ၣ်တခီဒုး အတခွါလၢ ပှၤတၢ်အဲၣ်တီတဂၤန့ၣ်သုနီၤ, အဝဲဒုး က့ၤသနာ်က့န့ၣ်ဒုးဒီး အဝဲအိၣ်လီၤတၢ်ပျံၤတၢ်ဖုးလီၤ. လၢအဝဲတဂၤတခီဒုးဒီး ခီဖျိလၢအဝဲမၤသံဘၣ်တၢ်အဃိန့ၣ်ဒုး အဝဲပျံၤတၢ်ဒိၣ်ဝဲတက့ၢ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢပှၤတၢ်အဲၣ်တီတဂၤန့ၣ်တခီဒုး အဝဲက့ၤဘျီဒုးဒီး က့ၤတုၤလၢကါတၢ်မၤလီၢ်လီၤဒုး အဝဲဃ့ဝဲဒၣ်ခွဲးန့ၣ်ခံဂၤဒီခွါန့ၣ်, ဃ့ခွဲးလီၤဒုးဒီး အဝဲက့ၤဝဲဒၣ်လၢအဟံၣ်န့ၣ်နီၤ. လၢအဝဲတဂၤတခီဒုး လၢအတခွါတဂၤန့ၣ်တခီဒုးဒီး တၢ်တဲအပိၢ်န့ၣ်ဒုး အဝဲဒုး ဒ်သိးအဟံၣ်တအိၣ်ဘၣ်နီၤ. ညီနုၢ်န့ၣ်ဒုး အဝဲငါအိၣ်ဝဲဒၣ် ဒ်သိး border န့ၣ်မ့ၢ်နီၤ, ဒ်သိးတၢ်လီၢ် မ့မ့ၢ်ဒီးဒ်သိးတၢးခါဒီး ငါအိၣ်ဝဲဒၣ်တၢးခါန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုး ဒ်သိးက့ၤအိၣ်ဝဲဒၣ်လၢ တၢးခါန့ၣ်နီၤ, က့ၤအိၣ်ဝဲဒၣ်လၢတၢးခါလီၤဒုးဒီး ဖဲလီၤဒုးဒီး မ့မ့ၢ်လၢတကိးလၢအိၣ်လံၤအိၣ်လီၤလီၤလၢတၢးခါသ့ၣ်တဖၣ်န့ၣ်တခီဒုး အတၢ်ထံၣ်အီၤလီၤဒုး အတၢ်ပှၤကိးန့ၢ်မံၤလၢ မီကၠီမ့ၢ်နီၤ. အဝဲထံၣ်လီၤဒီး အါကၠီ နဟဲက့ၤလံဧါ. ပှၢ်ဖဲန့ၣ်လီၤဒုးဒီး ပှၤထံၣ်တဂၤပှၤကိးဝ့ကၠီ နဟဲက့ၤလံဧါနီၤ. ဒီးဖဲန့ၣ်လီၤဒုးဒီး အဝဲကွၢ်ထီၣ်ဝဲမဲာ် သးဟဲက့ၤလံမ့ၢ်နီၤ. ဒီးဖဲန့ၣ်လီၤဒုးဒီး တၢ်န့ၣ်ဒုးအကွၢ်ဝဲမဲာ် သးဟဲက့ၤသနာ်က့န့ၣ်ဒုး ဒ်သိးသူၣ်တမုာ်သးတမုာ်အိၣ်ဝဲဒၣ်လီၤ အသးအိၣ်န့ၣ် တၢ်ပျံၤတၢ်ဖုးဒီတဂၤညါမ့ၢ်နီၤ. ဒီးတကးဒံးဘၣ်န့ၣ်ဒုးဒီး ဖဲလီၤဒုး အဝဲဒုး က့ၤအိၣ်ဝဲဖဲ ဒ်သိးတၢ်လီၢ် border တၢ်လီၢ်လၢအဝဲငါအိၣ်ဝဲဒၣ် border လီၤမ့ၢ်နီၤ, ဒ်သိးဟံၣ်တၢ်လီၢ်န့ၣ်, ဒီးတကိးသ့ၣ်တဖၣ်န့ၣ်တခီဒီးတၢ်တဲဝဲအီၤန့ၣ်နီၤ, ဒ်သိးလၢပှၤဟဲအိၣ်လၢညါတဖုန့ၣ်ဒုး, လၢပသကိးလၢညါန့ၣ်ဒုးဒီး တနီၤနီၤက့ၤအိၣ်က့ၤဝဲဒၣ်လၢ ဒူအသဝီလံမ့ၢ်နီၤ, လၢဟံၣ်ဃီဒုးတနီၤနီၤဟံးမးလံနီၤ, သနာ်က့ဖဲန့ၣ်လီၤဒုးဒီးတကိးန့ၣ်ဒုးအိၣ်တ့ၢ်ဝဲဒၣ်သၢဂၤလီၤနီၤ. အတကိးအိၣ်တ့ၢ်ဝဲဒၣ်သၢဂၤန့ၣ်ဘျီဒုးဒီး ဖဲလီၤဒုးဒီး အဝဲအိၣ်ဝဲဒၣ်လၢတကိးန့ၣ် မ့မ့ၢ်လၢအဝဲတခံဂၤန့ၣ်တခီဒုးဒီး အတၢ်လဲၤမၤတၢ်နီၤ, ဖဲအဝဲက့ၤတုၤဆၢကတီၢ်န့ၣ် မ့မ့ၢ်လၢအဝဲတဂၤတခီဒုးဒီး အတၢ်အိၣ်လီၤမ့ၢ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ အသကိးလၢအတၢ်အိၣ်တဂၤန့ၣ်တခီဒုး အတၢ်တဲဝဲအီၤန့ၣ် ဝဲကၠီ ဒီးနဟဲက့ၤတၢ်တဘျီညါဒီးဆိတၢ်လဲၣ်နီၤ, ဒ်သိးနက့ၤလီၤမၤတၢ်န့ၣ် တလါမးတပှဲၤဒံးဘၣ်, နဟဲက့ၤအီၤဒံး, ဒီးနတၢ်ဂ့ၢ်ကီအိၣ်တမံၤမံၤဧါ. ဒီးဖဲန့ၣ်လီၤဒုးဒီး အဝဲတဲဝဲဒၣ်တကိးန့ၣ် လံအဝဲဒၣ်တကိးန့ၣ်, ဒီးအဝဲတဲဝဲဒၣ်န့ၣ်နီၤ, တဲဝဲဒၣ်, ဒီးတၢ်က့ၤမၤတၢ်ဒီး ဒ်သိးအလါတပှဲၤဘၣ်သနာ်က့န့ၣ်ဒုး တၢ်ဟဲက့ၤဟးလၢသုအိၣ်လီၤမ့ၢ်နီၤ. ဒီးဖဲန့ၣ်လီၤဒုး အတကိးတခီဒီး တသ့ၣ်ညါတဆိကမိၣ်ဝဲဘၣ်အဃိန့ၣ်ဒုးဒီး ဆိကမိၣ်ဝဲဒၣ် အတကိးတဂၤဒုး ဒီးဘၣ်သ့ၣ်န့ၣ် အတၢ်ဟဲက့ၤဟးလီၤမ့ၢ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မုၢ်အီၤဒီးခံးလီၤလံနီၤ. မုၢ်အီၤဒီးခံးလီၤတဘျီဃီလီၤဒုးဒီး မ့မ့ၢ်အတကိးတဂၤန့ၣ်တခီဒုး ဘၣ်ဒီးအဝဲသ့ၣ်အိၣ်တၢ်လီၢ်ဒုးဒီး ဘၣ်ဒီးအတကိးတဂၤန့ၣ် အိၣ်လံၤအိၣ်လီၤဖဲလီၤဒုးဒီး အဝဲဒုးသ့ၣ်ညါပှၤကညီအါယံၤနီၤ, သ့ၣ်ညါပှၤကညီအါလီၤဒုးဒီး အဝဲကလဲၤလီၤဟးဝဲဒၣ်လၢ ဒ်သိး သဝီပူၤသ့ၣ်မနုၤန့ၣ် သနာ်က့တခီဒီး အဝဲအိၣ်ဝဲဒၣ်ငါအိၣ်ဝဲဒၣ်တၢ်ခါတတီၤန့ၣ်ဟီဒုး ဒ်သိးစဲအိၣ်က့ၤအီၤမ့ၢ်နီၤ အကပၤန့ၣ်, သနာ်က့မ့မ့ၢ်အတကိးတဂၤန့ၣ်တခီဒီး ပှၤဟဲကိးအတကိးဟဲကိးလၢသဝီလီၤဒုးဒီး အဝဲလဲၤဝဲဒၣ်န့ၣ်, တဘျီဒီးအဝဲကွဲဝဲဒၣ်အတကိးခွါ မီကၠီတဂၤန့ၣ်မ့ၢ်နီၤ, အဝဲကွဲဝဲဒၣ်နီၤ, ကွဲဝဲဒၣ်တၢ်တန့ၢ်ဘၣ်, တဲဝဲဒၣ်သးတလဲၤလၢၤဘၣ်နီၤ. ဘၣ်မနုၤအဃိလဲၣ် သးဟဲက့ၤလီၤဘှံးလီၤတီၤအဃိ သးကအီၣ်လုၢ်ထံအီၣ်လုၢ်နိဝံၤလီၤဒီး သးကမံလီၤမ့ၢ်နီၤ. ဒီးဖဲန့ၣ်လီၤဒုးဒီး တကိးခွါတဂၤန့ၣ်တခီ ဆိကမိၣ်ဝဲမ့ၢ်ဒီးမ့ၢ်က့လီၤမ့ၢ်နီၤ, တကိးန့ၢ်ဆူၣ်ဝဲက့ဘၣ်. မ့မ့ၢ်အမီကၠီတဂၤန့ၣ်တခီဒုးဒီး အဝဲဒုး တုၤမ့ၢ်လၢအတကိးလဲၤတလၢလီၤဒုး တၢ်အီၣ်ဒီးခံးလီၤက့နီၤ, တၢ်အီၣ်ဒီးခံးလီၤလီၤဒုး ဖဲန့ၣ်ဆၢကတီၢ်န့ၣ်ဒုး အဝဲကလဲၤလီၤအီလုၢ်ထံန့ၣ် ဒီးကလဲၤလီၤအီလုၢ်ထံဒီးနီၤ, ဒီးဖဲန့ၣ်လီၤဒုးဒီး အဝဲဒုး ဒ်သိး အီလုၢ်ထံလီၤဒုး လၢနုာ်ဝဲဒၣ်လၢတၢ်အီလုၢ်ထံလီၢ်န့ၣ် လဲၤနုာ်ဝဲတၢ်အီလုၢ်ထံလီၢ်လီၤဒုး အတၢ်န့ၣ်ဒုးဒီး တကၠိၢ်ဖိဒ်သိးပှၤဟဲတကျီဝဲဒၣ်ကျဲန့ၣ်နီၤ, အတၢ်သီၣ်ဝဲဒၣ်တီတီတီ တီတီတီ ကျီကျီကျီ ဘျီဒုးဒီး ဖဲလီၤဒုးဒီး အဝဲဆိကမိၣ်ဒၣ် အတကိးန့ၣ်ဟဲက့ၤလီၤမ့ၢ်နီၤ, တကၠိၢ်ဖိန့ၣ် အတၢ်လီၤမၢ်က့လီၤနီၤ, အတၢ်လီၤမၢ်တဘျီဃီလီၤဒုး ဖဲလီၤဒုးဒီး အတၢ်န့ၣ်ဒုး မ့ၣ်အူသ့ၣ်မနုၤန့ၣ် ပ့ၤလၢာ်ကၠီနီၤ, တၢ်ဝဲအိၣ်လၢတၢ်အီလုၢ်ထံလီၢ်ဒီး ဒီးတုၤမ့ၢ်လၢမ့ၣ်အူပ့ၤလီၤဒီး အဝဲဆိကမိၣ်အတကိးခွါန့ၣ်ဒုး အတၢ်ဟဲက့ၤမၤကလိအီၤက့လီၤနီၤ, ဒီးအဝဲကိးဝဲဒၣ်ကိးခွါ နဟဲက့ၤမ့ၣ်အူအီၤ, ဒီးအတၢ်တဲဆၢဘၣ်နီၤ, တုၤမ့ၢ်လၢအတၢ်တဲဆၢဘၣ်လီၤဒုး ဖဲလီၤဒုးဒီး အတၢ်န့ၣ်ဒုးဒ်သိး အမ့ၣ်အူပ့ၤလီၤဒုး ဒ်သိးတၢ်ကကပီၤတ့ၢ် ယဲၢ်ယဲၢ်ယံာ်ယံာ်အသိးနီၤ, ဒီးဖဲန့ၣ်ဆၢကတီၢ်န့ၣ်န့ၣ် အဝဲကွၢ်ဝဲဒၣ်န့ၣ်, အဝဲကွၢ်ဝဲဒၣ်, ကွၢ်ဝဲဒီး တထံၣ်ပှၤကညီနီတဂၤယံဘၣ်နီၤ, ဒီးဖဲလီၤဒုးဒီး အဝဲအိးထီၣ်ကွၢ်ဒ်သိးတၢ်အီလုၢ်ထံလီၢ်ယံလီၤ, ဒီးဖဲလီၤဒုးတထံၣ်ဘၣ်လီၤဒုးဒီး အဝဲက့ၤပ့ၤကဒါကြဲးတၢ်အီလုၢ်ထံကြဲးန့ၣ်, က့ၤပ့ၤလီၤဒုးဒီး ဖဲလီၤဒုးဒီး အဝဲဒုး ဆိကမိၣ်ဝဲဒၣ်လၢအတကိးခွါန့ၣ်နီၤ, ဆိကမိၣ်ဝဲတကိးခွါက့ၤမၤကလံၤမၤကလိအီၤန့ၣ်, တဘျီဒုးဒီး ဖဲလီၤဒုးဒီး အဝဲလူၤကိးဝဲဒၣ်တကိးခွါန့ၣ်နီၤ, လူၤကိးတကိးခွါသနာ်က့ဝဲတကိးဆၢဘၣ်, တကိးဆၢဘၣ်လီၤ ဆိကမိၣ်ဝဲဒၣ်ဒုး တၢ်အီဒီးခံးလီၤမ့ၢ်နီၤ, တၢ်အီဒီးခံးအဃိန့ၣ်ဒုး ကအိးထီၣ်ပာ်လၢကြဲးန့ၣ်, တဘျီဒုးဒီး အဝဲအိးထီၣ်ဝဲဒၣ်အကြဲး တၢ်အီလုၢ်ထံကြဲးန့ၣ်နီၤ, ဒီးဖဲန့ၣ်ဆၢကတီၢ်အဝဲတအီလုၢ်ထံက့ဘၣ်, ဘၣ်မနုၤအဃိလဲၣ် ခီဖျိတၢ်ခံးအဃိန့ၣ်ဒုး အဝဲတအီလုၢ်ထံဒံးဘၣ်န့ၣ်သုနီၤ, ဒီးအဝဲအိးထီၣ်ပာ်ဝဲဒၣ်ကြဲးန့ၣ်, အိးထီၣ်ပာ်ကြဲးလီၤတဘျီဒုး ဖဲလီၤဒုး အဝဲကွၢ်ဝဲဒၣ်လၢဒ်သိး ကြဲးမဲာ်ညါပှၤကဟဲနုာ်လီၤလၢဟံၣ်ပူၤန့ၣ်မ့ၢ်နီၤ, အဝဲကွၢ်လီၤကၠိဝဲဒၣ်န့ၣ်ဒုး အဝဲထံၣ်ဝဲဒၣ် ပှၤပိာ်မုၣ်ဟးဝဲဒၣ်ဒ်သိး ဖျါဝဲဒၣ်သူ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 တဂၤလီၤမ့ၢ်နီၤ, တဘျီဒုးဒီး ဖဲလီၤဒုးဒီး အဝဲဆိကမိၣ်ဒၣ်ဒ်သိး ပှၤဟးထီၣ်ဟးလီၤလီၤမ့ၢ်နီၤ, အဝဲတပာ်သူၣ်ပာ်သးဘၣ်, မ့တမ့ၢ်ဘၣ်တခီဒုးဒီး မ့ၢ်အတကိးခွါက့ၤကိးဝဲဒၣ်အဖိသၣ်မုၣ် အဝဲဆိကမိၣ်ဒၣ်ဒ်န့ၣ်လီၤနီၤ, အဝဲတပာ်သးနီတမံၤမံၤဘၣ်နီၤ, တဘျီန့ၣ်ဒီး အဝဲဟံးထီၣ်ဝဲတၢ်ထိးမဲဘိဒီးကထိးမဲဒီး ဒီးအတၢ်အီလုၢ်ထံကြဲးနီၤ, အတၢ်သီၣ်မးကြီကနၤလီၤဒုးဒီး ဖဲလီၤဒုးဒီး အဝဲက့ၤစ့ၢ်ကရီအိးထီၣ်ဝဲဒၣ်န့ၣ် က့ၤစ့ၢ်ကရီအိးထီၣ်ဝဲလီၤဒုးတန့ၢ်နီၤ, တန့ၢ်ဘၣ်တဘျီဃီတၢ်ခံးဘၣ်န့ၣ်သုနီၤ, တဘျီန့ၣ်ဒုး အဝဲကိးပသူဝဲဒၣ်တကိးခွါန့ၣ် ဝ့ၢ်ကိးခွါ, ဝ့ၢ်ကိးခွါ, ပှၤဖဲလီၤဒုးဒီး အဝဲဒီးတကျီကျဲလဲၤလိာ် တကးဒံးဘၣ်န့ၣ်ဒုးဒီး အဝဲကိးပသူဝဲဒၣ်တကိးခွါတဂၤန့ၣ်လဲၤကိးနီၤ, တကျီကျီလီၤဒုးဒီး ဖဲလီၤဒုးဒီး တကၠိၢ်ဖိလီၤဒုး ဒ်သိးမ့ၣ်အူန့ၣ် ဟဲက့ၤဖှံးထီၣ်သးန့ၣ်သုနီၤ, မ့ၣ်အူဟဲက့ၤအိးထီၣ်သးလီၤဒုး အဝဲအိးထီၣ်က့ၤကြဲးအီၤဒီးန့ၣ်က့လီၤနီၤ, ဒီးဖဲန့ၣ်ဒီးအဝဲကရီအီလုၢ်ဝဲထံန့ၣ် အီလုၢ်ထံဝံၤတဘျီဃီလီၤဒီး အဝဲ တၢ်တၢ်ခံးလံမ့ၢ်နီၤ. တဘျီန့ၣ် အဝဲဆိကမိၣ်ဝဲခီၣ်ထံးလၢအတကိးခွါန့ၣ်ဟဲက့ၤန့ၣ် အီလုၢ်ထံအီလုၢ်နိဝံၤလီၤဒီး အဝဲက့ၤထီၣ်ကွၢ်ဒၣ်လၢအတကိးခွါလီၢ်န့ၣ်သုနီၤ. က့ၤထီၣ်ကွၢ်လၢအတကိးခွါလီၢ်လီၤဒီး အဝဲတထံၣ်ဝဲဒၣ်အတကိးခွါန့ၣ် ပှၤတထံၣ်ဘၣ်လီၤဒီး အဝဲဆိကမိၣ်ဝဲတမ့ၢ်ဘၣ်. ဒီးမုၢ်ကၢအုဒီး ဆိကမိၣ်လၢအတကိးခွါက့ၤကွဲဒၣ်ပှၤပိာ်မုၣ်နီၤ. သနာ်က့တခီဒီး တပာ်သူၣ်ပာ်သးယဲၢ်ဘၣ်နၤဧၢ. ဒီးဖဲန့ၣ်ဆၢကတီၢ်လီၤဒီး တုၤမ့ၢ်အီလုၢ်ထံလုၢ်နိဝံၤလီၤဒီး အီၣ်မ့ၤအီထံဝံၤလီၤဒီး ကလဲၤလီၤပှ့ၤအီၣ်ဝဲဒၣ် တဘျုးယါန့ၣ်သုနီၤ လၢပှၤစဲန့ၣ်. ဒီးဖဲလီၤဒီး အဝဲလဲၤလီၤဝဲဒၣ်န့ၣ် အဝဲလဲၤလီၤလီၤဒီး ဖဲလီၤဒီး အဝဲပှ့ၤအီၣ်ဝဲဒၣ်တဘျုးယါဆၢကတီၢ်န့ၣ်နီၤ ပှၤမုၢ်ဘှၢ်လၢအဆါတဘျုးယါတဂၤန့ၣ် အဝဲထံၣ်ဝဲဒၣ်နီၤ ပှၤပိာ်မုၣ်ပိာ်ခံတဂၤလီၤ. သနာ်က့တခီဒီး တၢ်လၢမီၤကၠီန့ၣ်ဒီး အဝဲဒီး ဒ်သိးတထံၣ်လီၤဝဲဘၣ်မ့ၢ်နီၤ ပှၤပိာ်ခံန့ၣ်. ဒီးဖဲန့ၣ်ဆၢကတီၢ်လီၤဒီး တၢ်မုၢ်ဘှၢ်တဂၤန့ၣ် ပှၤဆါတဘျုးကစၢ်တဂၤန့ၣ် အတၢ်တဲဝဲန့ၣ် ဒီးဖိဒိၣ် နဟဲက့ၤတဘျီ နဟဲက့ၤကွဲမုာ်လီၤ နမါတဂၤမ့ၢ်နီၤ. ဒီးဖဲန့ၣ်လီၤဒီး အဝဲကွၢ်ခိၣ်ကွၢ်ဃီန့ၣ် မုၢ်ဧါ, ယဟဲက့ၤကွဲယမါဖဲလဲၣ်, ယတဟဲက့ၤကွဲယမါဘၣ်, ယမါတအိၣ်ဒံးဘၣ်. ဒီးမ့ၢ်ဝဲလဲၣ် နလံၣ်အီၣ်တၢ်ဟီဧါတဲ, မုၢ်ကၢဒီးအကိးနံၣ်လါလါနီၤ, အကးဆ့ကၤန့ၣ် ဒ်သိး အဘျုးဘျုးမ့ၢ်နီၤ, ဒ်သိးအလုာ်လုာ်လီၤ. ဒီးအပိာ်နခံဒီး အခိၣ်သၣ်ဃံတရူတရူမ့ၢ်နီၤ. ပှၤဖဲန့ၣ်လီၤဒုးဒီး မ့မ့ၢ်လၢ မီၤကၠီတဂၤတခီ ဝဲတဲဝဲဒၣ်မုၢ်ဂၤတဂၤန့ၣ်, မုၢ်ဂၤတဲ သးမါတအိၣ်ဘၣ်နီၤ, ဒီးသးဖိသၣ်မုၣ်မးတအိၣ်ဘၣ်. တဘျီန့ၣ် ဖဲလီၤန့ၣ် တၢ်မုၢ်ဘှၢ်တဂၤန့ၣ်တခီဒီး အတၢ်တဲဝဲဒၣ်န့ၣ်, ဖိဒိၣ်မီၤကၠီအံၤ အတၢ်တဲအီၤ, ဒီး နတဲကလ့နတဲကလိတၢ်ဖးမုာ်ညါနီၤ, ဒီးမုၢ်ကၢယထံၣ် တၢ်ပိာ်မုၣ်န့ၣ်ဒုးဟဲပိာ်နခံနီၤ, အခိၣ်န့ၣ်တရူတရူ, အကိးဒီး အကိးနံၣ်န့ၣ်ဒုးအလါနီၤ, အဆ့ကၤန့ၣ်ဒုးအလုာ်, သနာ်က့ဟဲပိာ်နခံဒီး ယထံၣ်ဒီးနလံၣ်အီၣ်ယၤဒီး ပှၤဖဲလီၤဒုး အဖိဒိၣ်မီၤကၠီတဂၤန့ၣ် ခီတၢ်ဆဲးထီၣ်ဝဲဒၣ်နၤန့ၣ်, မုၢ်ဂၤတဲ, နတဲကြၢးယၤယလဲၣ်တဝဲ လၢယဘ့ၣ်ကစၢ်ထီၣ်ညါနီၤ. ဒီးဖဲလီၤဒုးဒီး မ့မ့ၢ်မုၢ်ဂၤဆါတဘျုးကစၢ်တဂၤခီဒီး အတၢ်တဲ, ဖိဒိၣ်တဂၤ မ့ၢ်နလံၣ်အီၣ်ယၤဖးဆူၣ်နၤ, နမၤကလံၤမၤကလိတၢ်န့ၣ်ဖးဆူၣ်နၤ, မုၢ်ဂၤ ယတလံၣ်အီၣ်နၤဘၣ်, ယမါတအိၣ်ဒံးဘၣ်, အဝဲတဂၤတခီဒီး, တဘျီဒုးဒီး ဖဲလီၤဒုးဒီး အဝဲ ညံအသးမုၢ်ဂၤတဂၤန့ၣ် ဝံၤလီၤဒုး ဟံးအီၤတဘျုးဝံၤလီၤဒီး အဝဲက့ၤဝဲဒၣ်န့ၣ်, က့ၤလီၤဒုးက့ၤမံဝဲဒၣ်လၢဒ်သိး အလီၢ်န့ၣ်သုနီၤ, က့ၤမံဝဲဒၣ်လၢအလီၢ်လီၤဒုး ဖဲန့ၣ်ဆၢကတီၢ်လီၤဒုး, အတၢ်န့ၣ်ဒုး ဖဲအဝဲမံဝဲဆၢကတီၢ်န့ၣ်သုနီၤ, အဝဲမံမံမံလီၤဒုး တၢ်တဲအပိၢ်န့ၣ်ဒုး အဝဲမံဝဲလီၤဒုး, မံလၢတၢ်ဟံၣ်န့ၣ်ဘၣ်ဒီး ကအိၣ်ခံမတီၢ်ဧါသုနီၤ, ကအိၣ်ခံမတီၢ်လီၤဒုး, အဝဲမံဝဲတၢ်ဖၢလၢ်တပတီၢ်နၤ, မံဝဲဒၣ်တၢ်ဖၢလၢ်တပတီၢ်လီၤဒုးဒီး ဖဲန့ၣ်ဆၢကတီၢ်န့ၣ်ဒုး အဝဲထံၣ်ဝဲဒၣ် ဒ်သိး ပှၤပိာ်မုၣ်တဂၤနီၤ, ထံၣ်ဝဲဒၣ်ပှၤပိာ်မုၣ်တဂၤန့ၣ်ဒီး အဝဲဘၣ်ကၠီၣ်လီၤထံလၢနိဒီဒီတဂၤညါနီၤ, ဘၣ်ကၠီၣ်လီၤထံလၢနိလီၤဒုး ဖဲလီၤဒုးဒီး အတၢ်န့ၣ်ဒုး က့ၤထီၣ်ဝဲဒၣ်ခိၣ်တရူတရူလၢတၢ်ဖၢခိၣ်တကပၤနီၤ, တဘျီဒုးဒီး ဖဲလီၤဒုးဒီး အဝဲဒုး ဒ်သိး အဝဲထံၣ်ဝဲဆၢကတီၢ်လီၤဒုး တၢ်တဲအပိၢ်န့ၣ်ဘၣ်ဒီးတဖုးဒီးမ့ၣ်အူဒံးဘၣ်နီၤ, ဒ်သိးတၢ်ခံးခံးကပီၤပီၤယလီၤနၤ, ဒီးဖဲလီၤဒုးဒီး အဝဲဒုး ကိးဝဲဒၣ်တကိးခွါလၢအဝဲလဲၤဝဲဟ့ၣ်တၢ် ကိးခွါ ကိးခွါ, ဒီးဖဲလီၤဒုးဒီး အဝဲဖုးဒီးဝဲဒၣ်မ့ၣ်အူန့ၣ်နီၤ, ဖုးဒီးဝဲဒၣ်မ့ၣ်အူလီၤဒုးဒီး အဝဲတထံၣ်ဒီးဝဲတၢ်နီတမံၤ, သနာ်က့ဒ်သိးထံဘၣ်ကၠီၣ်ဒီး အဝဲထံၣ်ဝဲလီၤမ့ၢ်နီၤ, ထံၣ်ဝဲတဘျီဃီလီၤဒုး ဖဲလီၤဒုးဒီး အဝဲဒုး မ့မ့ၢ်အတကိးခွါတဂၤန့ၣ်ခီဒီး အတၢ်ဟဲက့ၤလၢအလီၢ်ခံ အတၢ်တဲအီၤ ကၠီ နဘၣ်မနုၤလဲၣ်, တဲဒၣ်တဘၣ်နီတမံၤမံၤဘၣ်. တဘျီဒုး အတကိးခွါတဂၤန့ၣ်ခီဒီး ထံၣ်ဝဲဒၣ်လၢဒ်သိးထံလီၤဆံၣ်န့ၣ်သုနီၤ, အတၢ်တဲဝဲအီၤန့ၣ် ဒီးကၠီ နအိၣ်လၢဟံၣ်ဒီး နမၤလၢထံလီၤဆံၣ် နမၤကဲကလဲၣ်နီၤ. တဘျီဒုး အဝဲတဲဝဲဒၣ်န့ၣ် တဲဒၣ် မုၢ်ကၢ သးဟဲက့ၤကၠီထံလီၤဒုးဒီး ဒ်သိး တၢ်ထံလီၤဆံၣ်လီၤမ့ၢ်နီၤ, တၢ်ကၠီလီၤထံလီၤဆံၣ်လီၤမ့ၢ်နီၤ တဲ တလိၣ်ဆိကမိၣ်တၢ်နီတမံၤမံၤ ဟးတကိးဂၤန့ၣ်တခီဒုးဒီး အဝဲဒုး ဒ်သိးတပာ်သူၣ်ပာ်သး တတဲဃုာ်တဲအါတၢ်နီတမံၤမံၤယဘၣ်, ဟဲက့ၤတုၤလီၤဒီးက့ၤထီၣ်မံဝဲဒၣ်လၢအလီၢ်န့ၣ်နၤ. လၢန့ၣ်တခီဒုးဒီး မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒီး ပှၤမၤသံအီၤနံၤသီပှဲၤန့ၣ်လီၤဒုးဒီး အလီၤမၢ်ဝဲဒၣ်နံၤသီယံာ်အဃိန့ၣ်ဒုး မ့မ့ၢ်လၢမိၢ်ပၢ်တကျါန့ၣ်တခီဒုးဒီး အဝဲသူၣ်ကိၢ်သးဂီၤဝဲဒၣ်န့ၣ်နီၤ, သူၣ်ကိၢ်သးဂီၤတကးဒံးဘၣ်န့ၣ် မ့မ့ၢ်လၢအပၢ်တဂၤန့ၣ်တခီဒုး တၢ်တဲအပိၢ်န့ၣ်ဒုး အဝဲဒုးအိၣ်ဝဲဒၣ်အ့စ့လီၤ. မ့မ့ၢ်လၢအမိၢ်တဂၤန့ၣ်တခီဒုးဒီး အဝဲဒုးမၢဝဲဒၣ်ပှၤဟးဃုစၢၤဝဲဒၣ်အဖိမုၣ်န့ၣ်နီၤ. သနာ်က့ပှၤဟးဃုန့ၣ် ပှၤတထံၣ်ဘၣ်. ဒီးတကးဒံးဘၣ်န့ၣ်ဒုးဒီး အဝဲတဲဝဲဒၣ်န့ၣ်နီၤ ဒ်သိးအဖိမုၣ်တဂၤဒုးလဲၤဖဲလဲၣ်. ဒီးဖဲလီၤဒုးဒီး အတကိးတနီၤနီၤတၢ်တဲဝဲအီၤန့ၣ် မ့ၢ်စံၣ်ပၠးဖိသၣ်ခွါခံလံဧါ, တနီၤနီၤတၢ်တဲဝဲအီၤန့ၣ် လဲၤအိၣ်လၢအဖိသၣ်ခွါလံဧါနီၤ. ပှၤဖဲလီၤဒုးဒီး အမိၢ်န့ၣ်ဒုး သူၣ်တဂၢၢ်သးတဂၢၢ်လီၤဘၣ်နီၤ, ခိးဝဲဒၣ်အဖိမုၣ်တနံၤနံၤ တနံၤနံၤ အတၢ်တပီၢ်လီၤဘၣ်. ပီၢ်ထီၣ်ဘၣ်တၢ်ပှၤမၤသ့ဖိမုၣ်လံနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢအမိၤကၠီတဂၤန့ၣ်တခီဒုဒီး တုၤမ့ၢ်လၢ အဝဲဒုတနီၣ်က့ၤဒံးဝဲဒၣ်လၢ ဒ်သိးအကါလီၢ်ဒံးဘၣ်နီၤ, အကါတၢ်မၤလီၢ်ဒံးဘၣ်နီၤ. တနီၣ်က့ၤဒံးလၢအကါတၢ်မၤလီၢ်ဒံးအဆၢကတီၢ်လီၤဒုဒီး ဖဲလီၤဒုဒီး တၢ်တနၤဒု အဝဲဟဲက့ၤအိၣ်ဝဲဖဲဒ်သိးတကိးခွါန့ၣ် ငါဝဲဒၣ်တၢ်ခါန့ၣ်ဒု ဟဲက့ၤအိၣ်ဝဲဒၣ်တဘျုးနံၤတဘျုးသီညါနီၤ. ဒီးဟဲက့ၤအိၣ်ဝဲတဘျုးနံၤတဘျုးသီလီၤဒီး လၢခံတနံၤလီၤဒု ဒ်သိးအဝဲမံဝဲဒၣ်န့ၣ် မံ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 လီၤ အဝဲစၢလီၤဝဲဒၣ်ပ့ၢ်ပိာ်န့ၣ်သုနီၤ. အဝဲမံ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 လီၤဒု ဖဲလီၤဆၢကတီၢ်လီၤဒုဒီး တကိးခွါလၢန့ၣ်ဒု အတၢ်န့ၣ်ဒု မံဝဲဒၣ်တဂၤလၢအလီၢ်အကျဲန့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒု အဝဲမံမံမံဒီး အဝဲဒ်သိးမံနီၣ်ထီၣ်န့ၣ်သုနီၤ. မံနီၣ်လီၤဒုဒီး ဒ်သိး အဝဲမံအီၤဒု တမ့ၢ်နီၣ်ထီၣ်ဒု ဒ်သိးကကနးနးဘၣ် တၢ်မုၢ်နၤ ဒ်သိးဖးဖီမုၢ်ဆၢကတီၢ်န့ၣ်သုနီၤ. အဝဲမံမံခီၣ်ထံးခါန့ၣ် ဒ်သိးတၢ်လီၤတဲာ်ဘၣ်န့ၣ် ဒ်သိးထံလီၤကၠီၤဘၣ်န့ၣ်သုနီၤ. အဆိကမိၣ်ဝဲဒၣ်မ့ၢ်ဝဲလဲၣ် ဟဲငါအိၣ်တၢ်ခါတဖျၢၣ်ဒီး ဒ်သိး တမ့ၢ်ပှၤဒုးခိၣ်လၢလၢ်ဒီး ဒုးထံလီၤကၠီၤသ့ယၤ အဝဲဆိကမိၣ်ဝဲဒၣ် လၢအတၢ်မံပူၤန့ၣ် ဆိကမိၣ်ဝဲဒၣ်ဒ်န့ၣ်နီၤ. သနာ်က့တခီဒုဒီး ဖဲလီၤဒုဒီး အဝဲဒုး ထံလီၤကၠီၤဘၣ်န့ၣ် ဒ်သိး တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်မးနီၤ. ဒီးဖဲလီၤဒုဒီး အဝဲကၠီထီၣ်ဝဲဒၣ်အမဲာ်န့ၣ် တုၤမ့ၢ်လၢအဝဲကၠီထီၣ်ဝဲဒၣ်အမဲာ်လီၤဒု အဝဲကွၢ်ထီၣ်ဝဲဒၣ်လၢပ့ၢ်ပိာ်ချၢန့ၣ်မးနီၤ. အပ့ၢ်ပိာ်ခိၣ်န့ၣ် အဝဲထံၣ်ပသ့ဒံးဝဲဒၣ် ဒ်သိးတၢ်ပိာ်မုၣ်လၢအမၤသံဝဲတဂၤန့ၣ်မးနီၤ. အမဲာ်သၣ်ချံန့ၣ်ဖျိးကတိၤ ဒီးကွၢ်ထီၣ်ဝဲဒၣ်အခိၣ်ဒီးတရူးတရၣ်နီၤ. တကးဒံးဘၣ်န့ၣ်ဒုဒီး အဝဲကူဝဲဒၣ်တၢ်လါဒီးတၢ်လုၢ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢ အဝဲထံၣ်ဝဲဒၣ်ဒ်န့ၣ်တဘျီဃီလီၤဒုဒီး အဝဲဖုးသံပျီၢ်သံလီၤဒုဒီး အဝဲကိးပသူဝဲဒၣ်န့ၣ် ကိးပသူဝဲဒၣ်သကိးခွါတဂၤန့ၣ်သုနီၤ. ကိးပသူဝဲဒၣ်ဝ့ၢ်ကိးခွါ ပှၤဖဲန့ၣ်လီၤဒုဒီး မ့မ့ၢ်အသကိးခွါတခီဒီး တဘၣ်တၢ်တဲအပီၢ်န့ၣ် ဘၣ်ဒီးတၢ်မံကဒုလီၤဒၢးယၤသုနီၤ. အဝဲကိးဝဲဒၣ်တဃိဘၣ်နီၤ, ကိးဝဲဒၣ်တဃိဘၣ် အဝဲစံၣ်ဝဲဒၣ်လၢတကိးခွါလၢအဒီပုၢ်ဝဲၢ်ခံဂၤန့ၣ်အခါန့ၣ် စံၣ်ဝဲညါန့ၣ် တနီၤတစၢၤန့ၣ်နီၤ, တနီၤတစၢၤတဘျီဃီလီၤဒုဒီး ဖဲလီၤဒုဒီး မ့မ့ၢ်အတကိးခွါခံဂၤန့ၣ်တခီဒီး အတၢ်တဲဝဲန့ၣ် ဝ့ၢ်ကၠီ နဘၣ်မနုၤဒုလဲၣ်နီၤ. တဲဝဲဒၣ် တသ့ၣ်ညါဘၣ်တဲဝဲ, တဲပြဲတဲဝဲ, တဲပြဲအိၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်အတကိးခံဂၤန့ၣ်တခီ တၢ်တဲအီၤဒီး ပအိၣ်နံၤသီပှဲၤ ပတထံၣ်တဲပြဲနီတဒုဒုဒီး နထံၣ်ဒီးတဲမုာ်တဲပြဲဒီးဖဲလဲၣ် တဲပြဲတအိၣ်ဘၣ်နီၤ, ပအိၣ်ဝဲဒၣ်တခါအံၤ တဲဝဲဒၣ် တဲပြဲတဲဝဲ တၢ်ပိာ်မုၣ်တဂၤနီၤ အတၢ်ဟဲအိၣ်ဝဲဒၣ်လၢသးပ့ၢ်ပိာ်ခိၣ်မးနီၤ. လီၤဒုဒီး ဖဲလီၤဒုဒီး ပှၤဝဲအီၤဒု ဒ်သိးမ့ၢ်အလံၣ်အီၣ်တၢ် တလံၣ်အီၣ်တၢ်လီၤဒု ပှၤမၤကပီၤဝဲဒၣ်မ့ၣ်အူန့ၣ် ပှၤမၤကပီၤမ့ၣ်အူလီၤဒု ပှၤလဲၤကွၢ်ဝဲဒၣ်န့ၣ် ပှၤလဲၤကွၢ်ဒု ပှၤထံၣ်မးထံလီၤကၠီမးနီၤ. ဒီးဖဲန့ၣ်လီၤဒုဒီး ပှၤကွၢ်ဒု ပှၤတထံၣ်ဝဲတၢ်နီတမံၤမံၤဘၣ် ထံၣ်ဝဲထံလီၤကၠီတခါနီၤ ထံဘၣ်ကၠီတခါနီၤ. ဒီးဖဲန့ၣ်လီၤဒုဒီး ပှၤတဲဝဲအီၤန့ၣ် ပှၤတဲအီၤအါ ဒီးမ့ၢ်ဝဲလဲၣ်ကၠီ မ့ၢ်နလဲၤအီလုၢ်ထံဒ်သိး နဟဲက့ၤထီၣ် နတနီၣ်ဝဲသ့ၣ်နကူနကၤဘၣ်ထံလီၤကၠီအသးနီၤ. တဘျီန့ၣ်ဒီး အဝဲတဲဝဲဒၣ်န့ၣ် တဘၣ်ဃးဘၣ်တဲဝဲဒၣ် ဒီးသးတဲသုတပှၢ်ကတၢၢ်လီၤတဲဝဲ ဒီးတဲပြဲအိၣ်နီၤ. ဒီးဖဲန့ၣ်လီၤဒုဒီး မ့မ့ၢ်တၢ်ဒီပုၢ်ဝဲၢ်ခွါခံဂၤန့ၣ် တခီဒီးတၢ်တဲဝဲန့ၣ် ဒီးပအိၣ်တၢ်နံၤပှဲၤအံၤအသီပှဲၤဒီး ပတထံၣ်တဲမုာ်တဲပြဲနီတဘျီဘျီဒီး နဟဲအိၣ်ဒီးနတိၢ်နီၣ်တဲမုာ်တဲပြဲဖဲလဲၣ်နီၤ. တဘျီန့ၣ်ဒီး ဖဲလီၤဒုဒီး ပှၤအတကိးခွါခံ ဒီပုၢ်ဝဲၢ်ခွါခံဂၤန့ၣ်တခီဒီး တၢ်တနာ်အီၤယဘၣ်နီၤ. တၢ်တနာ်အီၤဘၣ်သနာ်က့ မ့မ့ၢ်လၢမီၤကၠီတဂၤန့ၣ်တခီဒီး အဝဲဒုးဆ့ၣ်နီၤတဂၢၢ်ဆၢထၢၣ်တကျၢၤယဘၣ်နၤဧၢ. တၢ်ဝဲမၤကမၣ်တၢ်ကစၢ်သ့ၣ်ညါလိာ်သးဒီး ဒီးတုၤမ့ၢ်ဒီးလၢမုၢ်ဆ့ၣ်ထီၣ်ကအိၣ်တဂီၤခံဂီၤတဘျီဃီလီၤဒုဒီး ဖဲလီၤဒု အဝဲတဲဝဲဒၣ်တကိးခွါန့ၣ် အံၤဒုဒီး သးကဘၣ်က့ၤဒီးလၢသးကါယိာ်မးနီၤ. ဘၣ်မနုၤအဃိလဲၣ် သးကဘၣ်က့ၤပျ့ၢ်ကါ အဃိန့ၣ်ဒုဒီး သးကက့ၤလီၤလီၤနီၤ. တဘျီဒုဒီး အဝဲက့ၤဝဲဒၣ်န့ၣ် အိၣ်လီၤကါတခိၣ်ယံၤနီၤ. အဝဲဒုးဝဲဒၣ်ကါတၢ်မၤလီၢ်ကါန့ၣ် ဒီးဖဲလီၤဒုဒီး အဝဲဒုက့ၤလီၤဝဲဒၣ်န့ၣ် က့ၤလီၤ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 လီၤဒု အတၢ်န့ၣ်ဒုကဘၣ်ဒီးဖဲကျဲမုၢ် ဒ်သိးကျဲမုၢ်ခိၣ်လီၤနီၤ. ကျဲမုၢ်ခိၣ်သနာ်က့ မ့ၣ်အူဒုတအိၣ်ဘၣ်နၤဧၢ, မ့ၣ်အူတကပီၤဘၣ်. မ့ၣ်အူတကပီၤဘၣ်တဘျီဃီလီၤဒု ဖဲလီၤဒုဒီး တုၤမ့ၢ်လၢ အဝဲက့ၤတုၤဖဲတၢ်လီၢ်တတီၤန့ၣ်လီၤဒုဒီး ဒ်သိးမ့ၣ်အူအီၤဒီးတကပီၤယံၤဘၣ်နီၤ. မ့ၣ်အူဒ်သိးကျဲအီၤဒီးတၢ်ခံးယံၤနီၤ. ဒီးတကးဒံးဘၣ်န့ၣ်ဒုဒီး တၢ်တဲဝဲဒၣ်ဒီး မ့မ့ၢ်မီၤကၠီတဂၤန့ၣ်ဒုဒီး အဝဲကါလ့ၣ်လိၤအီၤဒီးတအါယံၤဘၣ်, ကါလ့ၣ်လိၤအီၤဒီး အိၣ်ဝဲဒၣ်အကါတခိၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တၢ်န့ၣ်ဒု အဝဲဝီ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 ဝဲကါလီၤဒု အဝဲကျ့ဘၣ်ဝဲဒၣ်လၢဒ်သိး ကါကပၤန့ၣ်မးနီၤ. ဒီးအဝဲဆ့ၣ်နီၤလီၤဒု ကါကပၤ ဒ်သိး ကြဲးကပၤန့ၣ်မးနီၤ. ဒီးဖဲလီၤဒုဒီး အဝဲထံၣ်ဝဲတၢ်ပိာ်မုၣ်တဂၤန့ၣ်နီၤ. အဝဲထံၣ်အတၢ်ပိာ်မုၣ်တဂၤန့ၣ် အတၢ်ဟဲကွၢ်ထီၣ်မဲာ်ညါ မဲာ်သၣ်ချံဖျိကတိၤ တဘျီန့ၣ်ဒုဒီး ဖဲလီၤဒုဒီး ခိၣ်တရူခၣ်တရူနီၤ. ဒီးတကးဒံးဘၣ်န့ၣ်ဒုဒီး ဖဲလီၤဒုဒီး အဝဲဒ်သိးအဝဲမၤသံဝဲအပိၢ်န့ၣ် အတၢ်ဟဲဖျါထီၣ်န့ၢ်အီၤန့ၣ် ပှၤဖဲလီၤဒုဒီး အဝဲဖုးဘၣ်သးန့ၣ် လၢဖုးဘၣ်သးလီၤဒုဒီး အဝဲတဲဝဲဒၣ်န့ၣ်နီၤ, တဲဒၣ်အဝဲကိးဝဲဒၣ်လၢခွါမုၣ်နီၤ, တဲဒၣ်ခွါမုၣ်ဧၢ, တၢ်တမၤသံနၤဘၣ်မးနီၤ, တၢ်တဆ့ၣ်လၢတၢ်မၤသံနၤဘၣ်, ဟဲလီၤသးတဂ့ၤနီၤ. ဒီးဖဲန့ၣ်လီၤဒုဒီး အဝဲတဲဝဲသနာ်က့န့ၣ်ဒု တၢ်ပိာ်မုၣ်အန့ၣ်ဒု ဒ်သိး တကနၣ်ဃုာ်ဘၣ်မးနီၤ. ဘၣ်မနုၤအဃိလဲၣ် တၢ်အဝဲမၤသံဝဲယံာ်စ့ၢ်စ့ၢ်နီၤ, သနာ်က့အီၤဒု အဝဲပာ်အသးလၢတမၤသံဝဲယံာ်ဘၣ်တၢ်န့ၣ်ဒု အဝဲထံးဝဲဒၣ်လီၤ. လၢအဃိန့ၣ်ဒုဒီး ဆူၣ်လီၤဒုဒီး တၢ်သံန့ၢ်အီၤယဲလီၤမးနီၤ. ဒီးဖဲန့ၣ်လီၤဒုဒီး အဝဲဒု ကွၢ်ဃီၤဝဲဒၣ်ဒ်သိးအကါကပၤတဘျဲၣ်ဘၣ် ဒီးအဝဲထံၣ်ဝဲဒၣ်တၢ်ပိာ်မုၣ်နီၤ, အခိၣ်ဖျါဝဲဒၣ်တရူတရၣ်, တကးဒံးဘၣ်မဲာ်သၣ်ချံန့ၣ်ဖျိကတိၤနီၤ. ဒီးဖဲန့ၣ်လီၤဒုဒီး အတၢ်ဝၢ်ကၠိဘၣ်မးနီၤ. ပှၤဖဲန့ၣ်လီၤဒုဒီး တုၤမ့ၢ်လၢမီၤကၠီန့ၣ်ဒု အဝဲထံၣ်ဒၣ်ဒ်န့ၣ်တဘျီဃီလီၤဒု အဝဲဖုးသံပျီၢ်သံလီၤနၤဧၢ. ဖုးသံပျီၢ်သံတကးဒံးဘၣ်န့ၣ်ဒု အဝဲဒု ဒ်သိးအဝဲတကျ့ၣ်ဝဲအါယံာ်ဘၣ်နီၤ, တကွၢ်ယံာ်ဘၣ်လီၤဒုဒီး အဝဲစဲးဝီဝဲဒၣ်အကါန့ၣ်, စဲးဝီစဲးဝီလီၤဒုဒီး အတၢ်န့ၣ်လၢအကါမဲာ်ညါန့ၣ် အတၢ်ဟဲဆၢထီၣ်န့ၢ်အီၤထီၣ်ထူၣ်တံၢ်ကနၤနီၤ. ထီၣ်ထူၣ်တံၢ်ကနၤန့ၣ် ခိၣ်တရူနၢ်တရူလီၤဒုန့ၣ် သွံၣ်လီၤပှီၤယူၤဝဲဒၣ်န့ၣ် ဘၣ်ကၠီလၢထံဒီးတဂၤဘျီဒု ပှၤဖဲန့ၣ်လီၤဒု အဝဲဖုးသံပျီၢ်သံလီၤဒုဒီး အဝဲ ဒ်သိးပလဲၤဝဲဒၣ်အကါန့ၣ်နီၤ. ပလဲၤဝဲဒၣ်အကါလီၤဒု အကါန့ၣ်ဒု ဖျိညီလၢတၢ်ကပၤယံလီၤနၤ. ဖျိတၢ်ကပၤလီၤဒုဒီး ဖဲလီၤဒု အတၢ်န့ၣ်အစဲးအီၤဒီးသံက့လီၤ. အစဲးသံလီၤဒုဒီး ဖဲဝီထီၣ်က့ၤဝဲဒၣ်တန့ၢ်နီၤ. ဝီထီၣ်က့ၤတန့ၢ်ဘၣ်တကါန့ၣ်ဒု အဝဲပျံၤဖဲတၢ်တကဲတကီဘၣ်နီၤ. ပျံၤဖဲတၢ်တကဲတကီဘၣ် ဖဲဝဲပျံၤတၢ်ဆၢကတီၢ်န့ၣ်ဒုဒီး တၢ်ပိာ်မုၣ်န့ၣ်ဒု အဝဲဟဲဖျါဝဲဒၣ်လၢ ဒ်သိး အကါကပၤမ့ၢ်ဂ့ၤနီၤ, လၢကျဲမဲာ်ညါမ့ၢ်ဂ့ၤန့ၣ် အတၢ်ဟဲဝၢ်ကၠိနီၤ. ဒီးတကးဒံးဘၣ်န့ၣ်ဒုဒီး တၢ်ဟဲဝၢ်ကၠိန့ၣ်ဒု ဒ်သိးအတၢ်ဟဲကိးန့ၣ်သုနီၤ, အတၢ်ဟဲကိးနီၤ. ပှၤဖဲလီၤဒု အမီၤကၠီန့ၣ်ဒုဒီး အဝဲပျံၤတၢ်မ့ၢ်န့ၣ် တနီၤတကးဒံးဘၣ်န့ၣ်ဒု ဆံၣ်ဆါဘၣ်သး တၢ်တဲအပိၢ်န့ၣ်ဒု ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢမီၤကၠီန့ၣ်ဒုဒီး အဝဲဒု အိၣ်ဝဲဒၣ်ဒီးကါအိၣ်န့ၣ် ပျံၤတၢ်ဖုးတၢ်ဒိၣ်တလၢတဘျီဃီလီၤဒုဒီး ပှၤ အဝဲဟူးထီၣ်ဂဲၤထီၣ်ဝဲတဘူၣ်ယံဘၣ်နၤဧၢ. ဒီးဟူးထီၣ်ဂဲၤထီၣ်ဝဲတဘူၣ်လီၤဒုဒီး ဖဲလီၤဒုဒီး အဝဲတၢ်လၢမီၤထီၣ်ခိၣ်ဒီး အဝဲထံၣ်ဝဲတၢ်ပိာ်မုၣ်တဂၤန့ၣ် ဟဲဆ့ၣ်နီၤလၢအမဲာ်ညါနီၤ. အဝဲကွၢ်ဝဲဒၣ်လၢအကပၤဒီး တၢ်ပိာ်မုၣ်တဂၤန့ၣ် ဟဲဝဲဒၣ်တရူတရၣ်အိၣ်လၢအကပၤန့ၣ် သွံၣ်လီၤပှီၤယုၢ်န့ၣ်နီၤ, မဲာ်သၣ်ချံဖျိကတိၤန့ၣ်နီၤ. ဒီးဖဲန့ၣ်လီၤဒုဒီး အဝဲပျံၤတၢ်ဒိၣ်တလၢနၤဧၢ, အဝဲအိၣ်က့ၤငိးတိၤတိၤန့ၣ်နၤဧၢ, အိၣ်လၢအကါဝဲန့ၣ် အိၣ်ငိးတိၤတိၤလီၤဒုဒီး ဖဲလီၤဒု ကၠိဖိလီၤဒုဒီး ပှၤဟဲတကျီဝဲဒၣ်အကျဲန့ၣ်, ပှၤဟဲတကျီဝဲဒၣ်အကျဲလီၤဒု ဆိကမိၣ်ဝဲဒု တကွၢ်လီၤဝဲဘၣ်နီၤ. တကွၢ်လီၤဘၣ်လီၤဒုဒီး တၢ်န့ၣ်ဒု တကျီပှၤတကျီတကျီလီၤဒုဒီး ဖဲလီၤဒုဒီး တၢ်န့ၣ်ဒု ဆိကမိၣ်ဒၣ်လၢပှၤဂ့ၤပှၤဝါန့ၣ် အဝဲမၤထီၣ်အခိၣ်န့ၣ် တၢ်ခံးလီၤမးနီၤ. ဒီးအဝဲမၤအခိၣ်လီၤဒုဒီး ဖဲလီၤဒုဒီး အတၢ်ကွၢ်ဃီၤလီၤ ဟ့ယုၢ်နၤ မဲာ်သၣ်ချံဖျိကတိၤလီၤဒုဒီး ဘၣ်ကၠီပယၤဖဲထံဒီးတဂၤနီၤ. ပှၤဖဲလီၤဒုဒီး အဝဲဖုးတၢ်လီၤဒု အဝဲတဲဝဲဒၣ်န့ၣ် ခွါမုၣ်ဧၢ ဆီသးတဂ့ၤနီၤ, ဃ့ဝံသးစူၤဝဲလဲၣ်ကိၣ်နီၤ. ဃ့ဝံသးစူၤသနာ်က့န့ၣ်ဒုဒီး တၢ်ပိာ်မုၣ်န့ၣ် တကနၣ်ဃုာ်ဘၣ်. ဒီးကၠိဖိလီၤဒုဒီး ဖဲလီၤဒုဒီး တၢ်န့ၣ်ဒု အဝဲပျံၤတၢ်ဖုးတၢ်လၢာ်ကၠီလံနီၤ. ပျံၤတၢ်ဖုးတၢ်လၢာ်ကၠီတဘျီဃီလီၤဒုဒီး အဝဲထံၣ်ဝဲဒၣ်လၢကျဲမုၢ်ပူၤန့ၣ် ဒ်သိးကါမဲာ်ချံဟဲကပီၤတခိၣ်နၤဧၢ. ပှၤဖဲန့ၣ်လီၤဒုဒီး အဝဲထံၣ်ဝဲလီၤဒု ပှၤသူၣ်ခုသးခုဝဲဒၣ်န့ၣ်ယ့ၣ်လီၤ. သူၣ်ခုသးခုတဘျီဒုဒီး တုၤမ့ၢ်လၢ ဒ်သိးကါတခိၣ်န့ၣ် ဟဲဘူးထီၣ်ဘူးထီၣ်လီၤဒု အဝဲလဲၤကြီတ့ၤဝဲခိၣ်န့ၣ်, လဲၤကြီတ့ၤဝဲ စံၣ်လီၤကြီတ့ၤဝဲဒၣ်ခိၣ်န့ၣ်နၤ. စံၣ်လီၤကြီတ့ၤလီၤဒုဒီး ဖဲလီၤဒုဒီး ကါကစၢ်သနာ်က့အိၣ်ဘှံးလီၤနီၤ. အိၣ်ခိးလီၤ အိၣ်ပတုာ်လီၤ အိၣ်ပတုာ်လီၤဒုဒီး အဝဲတဲဝဲဒၣ်န့ၣ်နီၤ မၤစၢၤသးတက့ၢ်နီၤ, ဘၣ်မနုၤအဃိလဲၣ် သးကါဟးဂီၤမး. အဃိန့ၣ်ဒုဒီး ဝံသးစူၤဒီး သးက့ၤဒၢးပိာ်သုကါခံနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢအဝဲတဲဒၣ်ဒ်န့ၣ်တဘျီဃီလီၤဒု တၢ်တဲအပိၢ်န့ၣ်ဒု ကါကစၢ်လၢအဝဲတဂၤန့ၣ် တခီဒုသးဂ့ၤက့လီၤနီၤ. အဝဲပှၤတဲပၠးန့ၢ်ပှၤအိၣ်တၢ်လီၢ်တၢ်ကျဲလီၤဒုဒီး အဝဲက့ၤဆှၢပာ်ဝဲဒၣ်န့ၣ်, က့ၤဆှၢတဘျီဃီလီၤဒုဒီး ဖဲလီၤဒု အဝဲသ့ၣ်ဒီးတခွါခံဂၤနီၤ တထံၣ်လိာ်သးဘၣ်, မၤတၢ်မၤတဖျၢၣ်ဃီသနာ်က့ဘၣ်ဒီးဒု ကမၤဝဲဒၣ်ဂၤပူၤဂၤပူၤလီၤ. မ့မ့ၢ်လၢတခွါတဂၤန့ၣ် တခီဒု တၢ်လီၢ်ဒုတၢ်လီၢ်နီၤ, တၢ်လီၢ်သနာ်က့တၢ်လီၢ်ကၢ်န့ၣ်ဒ်လၢ အတခွါလၢ ဒ်သိးတမ့ၢ်အတၢ်အဲၣ်တီဘၣ်တဂၤန့ၣ်ဒု တၢ်လီၢ်အါတက့ၢ် ခီဖျိလၢအဝဲမၤသံဝဲတၢ်ပိာ်မုၣ်န့ၣ်သုနီၤ. ဒီးဖဲန့ၣ်လီၤဒုဒီး အဝဲဒုတၢ်တဂီၤန့ၣ်ဒု အဝဲလဲၤဝဲဒၣ်လၢအတခွါတဂၤန့ၣ်အိၣ်န့ၣ်, အဝဲလဲၤတဲဝဲဒၣ်န့ၣ် တဲဒၣ်ခွါဧၢ တဲဝဲ, နတၢ်ပိာ်မုၣ်န့ၣ်ဒု ဒ်သိးအဝဲသံသနာ်က့တစိၤဒံးဘၣ်မးနီၤ. အဝဲသံဆူၣ်သံစိၤအဃိန့ၣ်ဒု အဝဲဒုတလဲၤတက့ၤနီတစိၢ်စိၢ်ဒံးဘၣ်. အဃိန့ၣ်ဒုဒီးဝံသးစူၤနီၤ, ပကလဲၤ ဒ်သိးပကလဲၤဘါန့ၢ်အတၢ်တစဲးဧါ. မ့မ့ၢ်လၢ ဒ်သိးအတခွါတခီဒီး အဝဲတဲဝဲဒၣ်န့ၣ် တဲဒၣ်, တမ့ၢ်သးမၤသံဒီး နမၤသံဒီးတဲဝဲ, နမၤနကစၢ်န့ၣ်မ့ၢ်နီၤ, သးတလဲၤဘၣ် သးဝဲသးလဲၤဘါတဘူၣ်ဘၣ်ခဲက ဒ်သိး တၢ်ကဟူထီၣ်ဖျါထီၣ်တမံၤမံၤတမံၤမံၤမ့ၢ်နီၤ သးတလဲၤဘၣ်နီၤ. ဒီးဖဲလီၤဒုဒီး အတခွါတဂၤန့ၣ် ဒ်ပှၤတဲတီန့ၣ်တခီဒီး အဝဲတလဲၤဘၣ်အဃိန့ၣ်ဒီး အဝဲလဲၤဝဲတသ့ဘၣ်မ့ၢ်နီၤ. ဒီးဖဲလီၤဒုဒီး အဝဲဒုးအိၣ်ဝဲဒၣ်န့ၣ် ဒီးတခွါခံဂၤန့ၣ် အိၣ်အီၤဒုးတမ့ၢ်အိၣ်တပူၤဃီဘၣ်, တကးဒံးဘၣ်န့ၣ်ဒုး မၤတၢ်မၤဒုး မၤတၢ်မၤတဖျၢၣ်ဃီလီၤမ့ၢ်နီၤ. ဒီးဖဲန့ၣ်ဆၢကတီၢ်တၢ်တနၤန့ၣ်ဒုး မ့မ့ၢ်လၢအတၢ်ပိာ်ခွါတဂၤန့ၣ်နီၤ အဝဲမံမံဝဲဒၣ်န့ၣ် ပှၤဟဲတကျိးကြဲးန့ၣ် သီၣ်ဝဲဒၣ် တီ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  တီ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 , ဒီးဖဲလီၤဒုဒီး အဝဲဆိကမိၣ်ဝဲဒၣ်လၢ ဒ်သိးအတခွါဟဲလၢအအိၣ်န့ၣ်သု, တဘျီဒုး အဝဲဂဲၤထၢၣ်လဲၤအိးထီၣ်ဝဲဒၣ်န့ၣ်, အဝဲလဲၤအိးထီၣ်ဝဲလီၤဒုး အဝဲကွၢ်ကၠိဝဲဒၣ်လၢ ဒ်သိးတၢ်ကပၤထံမ့ၢ်နီၤ, အဝဲထံၣ်ဝဲဒၣ်လၢတၢ်ပိာ်မုၣ်အတၢ်ပိာ်မုၣ်လီၤမ့ၢ်နီၤ, ကွၢ်နီၣ်ဝဲဘၣ်လီၤ. ဒီးဖဲလီၤဒုဒီး အဝဲထံၣ်ဝဲဒၣ် အတၢ်ပိာ်ထီၣ်ကျဲန့ၣ် အတၢ်ဟးညါခိၣ်တရူးတရူးက့ၤလီၤဝဲဒၣ်လၢဃီဖီလာ် ဒီးဖဲန့ၣ်လီၤဒုဒီး အဝဲကွၢ်ကၠိဝဲဒၣ်န့ၣ်နၤဧၢ, တုၤမ့ၢ်လၢအဝဲကွၢ်ကၠိဝဲလီၤဒီး အဝဲထံၣ်ဝဲဒၣ်န့ၣ်, အဝဲထံၣ်ဝဲလီၤဒီး အဝဲဖုးဘၣ်သးက့နီၤ, ဘၣ်မနုၤအဃိလဲၣ်န့ၣ် အဝဲကွၢ်ဒီးတၢ်အဖိသၣ်မုၣ်ဒီး အဝဲသ့ၣ်ညါဝဲလီၤမ့ၢ်နီၤ. တဘျီန့ၣ်ဒီး အဝဲဒုးကရီပံးဝဲကြဲးန့ၣ်, ကရီပံးဝဲကြဲးလီၤဒုဒီး ဖဲလီၤဒုး အဝဲက့ၤမံနီၤဝဲဒၣ်လၢအလီၢ်မံန့ၣ်, က့ၤမံနီၤဒီးအိၣ်ဒီးဝဲဃဲ အိၣ်ဒီးဝဲတကၠိၢ်ဖိန့ၣ်, အိၣ်ဒီးဝဲတကၠိၢ်ဖိတဘျီဃီလီၤဒုဒီး ဖဲလီၤဒုဒီး အတၢ်န့ၣ်ဒုး တၢ်ဟဲတကြၢးဒီးကျဲၤန့ၣ်နၤ သီၣ်ဒီးလံ, တီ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  တီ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 , ပှၤဖဲလီၤဒုဒီး အဝဲလဲၤဂဲၤထၢၣ်လဲၤအိးထီၣ်ဒီးလံနၤ. တုၤမ့ၢ်လၢအဝဲလဲၤအိးထီၣ်တဘျီဃီလီၤဒုဒီး ဖဲလီၤဒုဒီး တၢ်တဲအပိၢ်န့ၣ်ဒုး ဖဲဒ်သိးအဟံၣ်မဲာ်ညါတတီလီၤမ့ၢ်နီၤ, သနာ်က့အတၢ်တကွၢ်မဲာ်လၢအအိၣ်တကပၤဘၣ်. အဟံၣ်မဲာ်ညါတတီလၢအိးထီၣ်ဝဲဒီး အဝဲကွၢ်ဃီၤဝဲဘၣ်န့ၣ် အဝဲထံၣ်ဝဲတၢ်ပိာ်မုၣ်တဂၤန့ၣ် ခိၣ်တရူးခိၣ်တရၣ် ဘၣ်ကၠီဘၣ်သံးလီၤဒီး ပှၤဝဲကိးပသူသ့လၢဖးဒိၣ်န့ၣ်နီၤ. တဘျီန့ၣ်ဒီး ဖဲလီၤဒုဒီး အဝဲတုၤမ့ၢ်အဝဲကိးပသူလီၤဒီး အဝဲပ့ၤကြဲးလီၤနၤ. ဒီးဖဲလီၤဒုဒီး ပှၤမံဝဲဖဲဒ်သိး ပှၤငါဝဲဒၣ်တၢ်ခါန့ၣ်သုနီၤ, တၢ်ခိတၢ်ဃၢၤသ့ၣ်တဖၣ်န့ၣ်, တဘျီဒုဒီး ပှၤဖုးဂဲၤထၢၣ်ပှၤဖုးဝဲယဲၢ်န့ၣ်နၤ, တၢ်အဝဲကိးပသူတၢ်နီၢ်ပိာ်ခွါဒီးကိးပသူဝဲဒၣ်လၢ အကလုၢ်ဖးဒိၣ်န့ၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး ပှၤဂဲၤထၢၣ်လီၤဒုး ပှၤဟဲဝဲဒၣ်လၢအခါန့ၣ်, ပှၤဟဲတကြၢးဝဲဒၣ်ကျဲန့ၣ်နၤ. ပှၤဟဲတကြၢးကျဲလီၤဒုး ကစၢ်ဒုးလဲၤအိးထီၣ်ဝဲတဘူၣ်ဒိၣ်ဒိၣ်အီၤယဲၢ်ဘၣ်နီၤ. တဘျီဒုဒီး ပှၤကိးဝဲအီၤန့ၣ်, ပှၤကိးလီၤဒုဒီး ဖဲလီၤဒုဒီး အဝဲနၢ်ဟူဝဲဒၣ် ပှၤကိးတၢ်ကလုၢ်သီၣ်လီၤဒုဒီး အဝဲလဲၤဝဲဒၣ်န့ၣ်, အဝဲလဲၤတဘျီလီၤဒုဒီး ဖဲလီၤဒုဒီး အဝဲအိးထီၣ်ဝဲဒၣ်န့ၣ်, အိးထီၣ်ဝဲလီၤဒုဒီး အဝဲထံၣ်ဝဲဒၣ်န့ၣ်မ့ၢ်နီၤ, ထံၣ်ဝဲဒၣ်လၢပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ် အတၢ်ဟဲလီၤဒု, ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢ တၢ်ပိာ်ခွါတဂၤန့ၣ်ဒုး အဝဲဒုးပှၤသံကွၢ်ဝဲအီၤန့ၣ် ပှၤတဲဘၣ်မနုၤလဲၣ်, နမံမီၢ်တၢ်နကိးပသူတခီဧါ, တမ့ၢ်ဘၣ်တဲဝဲဒၣ်, သးထံၣ်ဒ်သိးတဲပြဲၢ်မ့ၢ်နီၤ. ပှၤဖဲလီၤဒုဒီး ပှၤဖုးဘၣ်သး ပှၤတဲအီၤနထံၣ်ဒီးတဲမုာ်တဲပြဲၢ်ဒီးဖဲလဲၣ်နၤ, ပအိၣ်နံၤပှဲၤသီပှဲၤ ပတထံၣ်တဲမုာ်တဲပြဲၢ်ဒီး, နလဲၤထံၣ်တဲမုာ်တဲပြဲၢ်ဒီးဖဲဖဲလဲၣ်နၤ, ပှၤတဂၤဂၤပှၤတဲအီၤကန့ၣ်နၤ, ခံဂၤဂၤပှၤတဲအီၤကန့ၣ်, ဒီးဖဲလီၤဒုဒီး အဝဲတဲဝဲဒၣ်န့ၣ် ဒီးသးထံၣ်မ့ၢ်နီၤ, သးထံၣ်အဃိန့ၣ် သးကိးပသူနီၤ. ဖဲလီၤဒုဒီး ပှၤပျံၤတၢ်လီၤဒု ပှၤက့ၤထီၣ်ဝဲဒၣ်လၢပှၤလီၢ်ပှၤကျဲန့ၣ်နၤ. ဒီးဖဲန့ၣ်ဆၢကတီၢ်လီၤ တၢ်ပိာ်ခွါတဂၤန့ၣ်ဒု အဝဲက့ၤမံလီၤနၤ. အဝဲက့ၤမံလီၤဒု က့ၤမံမံမံလီၤဒု ဖဲန့ၣ် အဝဲမံဘၣ်သးန့ၣ်သုနီၤ, မံဘၣ်သးလီၤဒု တၢ်လဲၤယိလီၤဂ့ၤအယၣ်န့ၣ်ရဲၣ်ကနၤန့ၣ်က့လီၤနၤ. တုၤမ့ၢ်တၢ်လဲၤယိလီၤဂ့ၤအယၣ်ရဲၣ်ကနၤလီၤဒု အဝဲနီၣ်ထီၣ်သးနၤ, နီၣ်ထီၣ်သးလီၤဒု ဝ့ၢ်အယၣ်တအိၣ်လီၤလၢအလိၤ, တဘျီဒုဒီး ဖဲလီၤဒုဒီး အဝဲ ဒုကဂဲၤထၢၣ်ထုးဒီးအယၣ်ဒီး အဝဲကွၢ်လီၤ ဒ်သိးကွၢ်လီၤလၢခီၣ်ထံးနီၤ, အဝဲထံၣ်ဝဲဒၣ်လၢတၢ်ပိာ်မုၣ်တဂၤန့ၣ် မဲာ်သၣ်ချံဖျိကတိၤလီၤသွံၣ်လီၤသွ့ လၢဘၣ်ကၠီၣ်လၢထံလီၤနိခိၣ်တရူးခိၣ်တရၣ်လီၤဒု ပှၤအဝဲကိးပသူဝဲဒၣ်ဒီးလၢလီၢ်မံခိၣ်န့ၣ်, ကိးပသူဝဲဒၣ်လၢလီၢ်မံခိၣ်လီၤဒီး အဝဲမၤကပီၤထီၣ်ဝဲဒၣ်မ့ၣ်အူန့ၣ်သုနီၤ, မၤကပီၤထီၣ်မ့ၣ်အူလီၤဒုဒီး ဖဲလီၤဒု အဝဲကွၢ်တၢ်ကပိာ်တၢ်ကပၤတထံၣ်လီၤဝဲယဘၣ်နီၤ. ဒီးဖဲလီၤဒုဒီး တုၤမ့ၢ်လၢ မုၢ်ဝါလီၤဒု အဝဲလဲၤတိၢ်နီၣ်သးလီၤတခွါန့ၣ်, လဲၤတိၢ်နီၣ်သးလီၤတခွါလီၤဒု အဝဲတဲပၠးန့ၢ်ဝဲဒၣ်တခွါတၢ်ဂ့ၢ်တၢ်ကျိၤန့ၣ်နီၤ, ဒ်သိးတၢ်လီၤကဲကဘၣ်န့ၣ် အတခွါတခီဒု အတၢ်တဲဝဲအီၤန့ၣ်, တၢ်လီၤသးဝံၤလံမ့ၢ်နီၤ, သနာ်က့တခီဒု ဒ်သိးတၢ်ဟဲက့ၤလီၤအိၣ်ဖဲဝ့ၢ်ပူၤတသီခံသီဒု တၢ်တတူၢ်ဘၣ်တၢ်ဟဲက့ၤလီၤသးဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဒ်သိးအတခွါလၢတၢ်ပိာ်ခွါလၢအတၢ်အဲၣ်တီဂၤန့ၣ်တခီဒုဒီး အဝဲဒုတဲဝဲဒၣ်န့ၣ်, တၢ်ဒု မ့ၢ်ဘၣ်လဲၤတဲပၠးန့ၢ်အမိၢ်အပၢ်တခီနီၤ, ပှၤဖဲလီၤဒုဒီး အဝဲသူၣ်တတုၤဒီးသးတတုၤလီၤယဘၣ်. မ့မ့ၢ်အတခွါတခီဒီး အဝဲတဲဝဲဒၣ်န့ၣ်, နမ့ၢ်လဲၤတဲန့ၢ်ဒု ဒ်သိးတၢ်ဂ့ၢ်တၢ်ကျိၤန့ၣ်ဒု ပကဘၣ်အိၣ်လၢတၢ်ကမၣ်ပူၤလီၤ. ပဟးစံၣ်တသ့တပူၤဖျဲးလၢၤဘၣ်နီၤ. အဃိန့ၣ်တခီဒုဒီး တလိၣ်တဲပၠးဘၣ်. ဒီးဖဲန့ၣ်လီၤဒုဒီး အဝဲဒုတတဲပၠးယံၤဘၣ်. သနာ်က့တခီဒီး အဝဲအိၣ်ဝဲယံၤလီၤနၤ, အိၣ်အိၣ်အိၣ်လီၤဒီး မ့မ့ၢ်လၢ အတခွါလၢမၤသံတၢ်တဂၤန့ၣ်တခီဒီး အဝဲဒုတၢ်က့ၤလီၤကဒါက့ၤအီၤန့ၣ်နီၤ. တၢ်က့ၤလီၤကဒါလီၤဒုဒီး အဝဲက့ၤအိၣ်ဝဲဒၣ်ဖဲ အတၢးခါတမ့ၢ်လၢ အတကိးတဲာ်ခါဘၣ်. အဝဲငါဝဲဒၣ်တၢးခါန့ၣ်ဒီး အကါယိၣ်ကပၤန့ၣ်, ဒီးဖဲန့ၣ်လီၤဒုဒီး အဝဲမံမံလီၤဒုဒီး တၢ်လဲၤကျီထီၣ်ဝဲဒၣ်ကြၢးန့ၣ် တီၢ်ထီၣ်ဝဲဒၣ်ကျီကျီကျီ ကျီကျီကျီ, ဒီးဖဲန့ၣ်လီၤဒုဒီး အဝဲဒုပာ်သးတလဲၤအီၣ်ဘၣ်နၤ. သနာ်က့တလဲၤအီၣ်ဘၣ်တမံၤမံၤန့ၣ်ဒုဒီး တၢ်တကျီတၢ်ဒီနၤယံၤလီၤဘၣ်ဒီးတၢ်တဲအဖိန့ၣ်, ဒီးဖဲန့ၣ်လီၤဒု အဝဲလဲၤအီၣ်ဝဲဒၣ်နီၤ, လဲၤအီၣ်ဝဲလီၤဒု ဖဲန့ၣ်လီၤဒုဒီး ဒ်သိးအဝဲထံၣ်ဝဲဒၣ်လၢပှၤခီၣ်လီၢ်တပၣ်တပၣ်န့ၣ်နၤ, ဒ်သိးဘၣ်ကၠီၣ်လီၤထံန့ၣ်, ပှၤတဘျီန့ၣ်ဒု အဝဲသ့ၣ်ညါဝဲဒၣ်လံ တၢ်ပိာ်မုၣ်တဂၤအံၤလီၤနီၤ, အတၢ်လီၢ်န့ၣ်ဒု တၢ်ပိာ်မုၣ်လၢအဝဲမၤသံဝဲတဂၤန့ၣ် ပှၤကဘၣ်မၤယဲလဲၣ်နီၤ, အဝဲတၢ်ကိၢ်တၢ်ဂီၤထီၣ်ယံၤလီၤနၤဧၢ. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု ယံာ်ယံာ်လီၤ ဒ်သိးတၢ်လီၢ်အါတလၢလီၤဒီး အဝဲထံၣ်တမှံတၢ်အါတလၢလီၤဒု လီၤဃာ်ဒ်သိး အဝဲကဲထီၣ်စ့တစၢ်မးနီၤ, ဒ်သိးပှၤပျုၢ်ထီၣ်ကဲးကဲးကဲးလံမးနီၤ, ဒီးအဝဲဟးတဲတမှံထီၣ်တၢ်ကဲးကဲးကဲးလံနီၤ. ဖဲန့ၣ်ဘျီဒုဒီး အတၢ်န့ၣ်ဒုဒီး ဒ်သိးတၢ်ပိာ်မုၣ်န့ၣ် လီၤမၢ်န့ၣ် ကအိၣ်လၢတနွံခံနွံယဲလံနီၤ. ဒီးဖဲန့ၣ်လီၤတၢ်တနၤန့ၣ်ဒု လၢဒ်သိး အပၢ် အတခွါန့ၣ်မးနီၤ, အပၢ်တခွါတဂၤန့ၣ်ဒု အဝဲဖါတံၢ်လီၤမးနီၤ. ဒီးဖဲန့ၣ်လီၤဒုဒီး တၢ်ပိာ်မုၣ်တဂၤန့ၣ်ဒု အဝဲဒုက့ၤမံမီၢ်ဝဲဒၣ် တၢ်ဖုဘှၢ်တဂၤန့ၣ်နီၤ, ဒီးအသဝီန့ၣ် အဝဲတဲဝဲဒၣ်နီၤ, တံၤဧၢ တဲ မၤစၢၤသးတထံၣ်နီၤ, ဘၣ်မနုၤအဃိလဲၣ် ခဲခါဒုဒ်သိး သးတၢ်အဲၣ်တီလီၤအတခွါတၢ်မၤသံသးမးနီၤ, အတၢ်မၤသံသးဒီး အတၢ်က ဒ်သိးပာ်ခူသူၣ်သးလၢ သပှၢ်ပူၤနီၤ, တကးဒံးဘၣ်န့ၣ် လၢထံကမါကပၤန့ၣ် ဒီးပိာ်အိၣ်တဖျၢၣ်န့ၣ်ဒုဒီး ဖဲလီၤဒုဒီး အတၢ်န့ၣ်ဒု အဝဲပာ်ခူသူၣ်သးဖဲဖဲလီၤ. အဃိန့ၣ်ဒုဒီး လဲၤမၤ ဒ်သိးလဲၤမၤဘံလဲၤမၤဘၢကွၢ်မးသးမးနီၤ, တကးဒံးဘၣ် နဲၣ်ဝဲကွၢ်မးသးကျဲလၢအဂ့ၤဘၣ်မး, သးမ့ၢ်အိၣ်ယကဒု သးလဲၤတသ့သးက့ၤတဘၣ်လီၤက့ဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢဖါတံၢ်တဂၤန့ၣ်တခီဒုဒီး လၢတၢ်မံမီၢ်အိၣ်န့ၣ် အဝဲတဲဝဲဒၣ်န့ၣ် ဖိဒိၣ်မုၣ်ဧၢ, ဒီးမ့ၢ်နဟဲတဲယၤအံၤ ဒ်သိး တၢ်နီၢ်ကီၢ်လီၤ, မ့တမ့ၢ်ဘၣ်ဟီဒုဒီး မ့ၢ်သးတၢ်မံမီၢ်တခါလီၤဧါနီၤ. သနာ်က့တခီဒီးဖဲန့ၣ်ဒု အဝဲမံမီၢ်ဝဲမးနီၤ, မံမီၢ်ဝဲသနာ်က့တၢ်မံမီၢ်ဒု တဘျီတခီၣ်ဒ်သိး နမံမီၢ်တၢ်န့ၣ်ဒ်သိး နတမံမီၢ်တၢ်ဘၣ်, ဒ်သိးပှၤဟဲတဲနၤနီၢ်ကီၢ်ယဲလီၤမးနီၤ. ဒီးဖဲလီၤဒုဒီး မ့မ့ၢ်တၢ်ပိာ်မုၣ်တခီဒီး အဝဲတဲဝဲဒၣ်န့ၣ် တၢ်ဟဲတဲနၤဒုလၢနတၢ်မံမီၢ်အပူၤလီၤမးနီၤ. ဒီးဖဲလီၤဒုဒီး မ့မ့ၢ်တၢ်ဖုဘှၢ်န့ၣ်ဒု အဝဲတဲဝဲဒၣ်န့ၣ် မ့ၢ်ကဲန့ၣ်တခီဒု ဒ်သိး စ့ပၠးသးတဲပၠးသးမးနီၤ, တၢ်ဂ့ၢ်တၢ်ကျိၤကဲထီၣ်သးလီၤနၤဒ်လဲၣ်နီၤ. ဒီးဖဲလီၤတၢ်ပိာ်မုၣ်န့ၣ်ဒု အဝဲတဲပၠးန့ၢ်ဝဲဒၣ်ဖါတံၢ်တဂၤန့ၣ် အဝဲတဲဝဲဒၣ်တံၤဧၢ ခီဖျိလၢသးဒၢမးနီၤ, သးပာ်အဲၣ်တီလီၤတၢ်ပိာ်ခွါဝဲန့ၣ် သးဒၢလီၤဒုဒီးသးဃ့ဟံးအီၤနီၤ. သးဃ့ဟံးအီၤသနာ်က့အတၢ်တဟံးသးဘၣ် ပျဲၢ်တဘိန့ၣ်ဒုဒီး အဝဲဒု ဒီတခွါခံဂၤန့ၣ်နီၤ, အဝဲဒ်သိး အဝဲလဲၤဝဲဒၣ်လၢ ထံကမါတဖျၢၣ်မးနီၤ, လဲၤဝီဝဲချံလီၤဒု ဖဲလီၤဒုဒီး သးတဲအါလိာ်သးလီၤ တၢ်ပိာ်ခွါန့ၣ် အတခွါလီၤဒုဒီး ဖဲလီၤဒု မ့မ့ၢ်လၢအတခွါတဂၤန့ၣ်ဒု အတၢ်တီၢ်လီၤတဲာ်သးလၢ ဒ်သိးထံကျါန့ၣ် ချုးတဘျီဒ်နီၤ, တီၢ်တဲာ်သးလီၤဒ်သိး ချံဝါန့ၣ် အတၢ်တီၢ်လီၤတဲာ်သးဝံၤလီၤဒုဒီး ဖဲလီၤဒုဒီး တၢ်ပိာ်ခွါန့ၣ်ဒု အတၢ်မၤစၢၤသးဝံၤလီၤဒု ဒ်သိးကၠီဂ့ၤသးလၢခိန့ၣ်မးနီၤ, ကၠီသးခိဝံၤလီၤဒု ဖဲလီၤသးနီၣ်ဂ့ၤသးန့ၣ်ဒု ဒ်သိးတခွါတဂၤန့ၣ် ကမၤန့ၢ်ဆူၣ်သးလီၤဒုဒီး သးဝဲဒၣ်ဒုဒီး သးမၤစၢၤလီၤသးကစၢ်သးလီၤဒုဒီး ဒ်သိး လၢ သးန့ၣ်တခါန့ၣ်ဒု သးမၤဒၢၣ်က့ၤအီၤမးနီၤ. ဒီးဖဲလီၤဒု အဝဲသးတမုာ်ဘၣ်လီၤဒု ဒ်သိးအဝဲထံးသးခိၣ်လီၤလၢ်လီၤဒီးသးသံနီၤ. အဃိန့ၣ်ဒုဒီး လဲၤမၤဖျါထီၣ်န့ၢ်သးတၢ်ဂ့ၢ်တၢ်ကျိၤတထံၣ်မး, သးဝဲဒၣ်သးသံလံနီၤ. အဃိန့ၣ်ဒု လဲၤမၤဘံၣ်မၤဘၢဂ့ၤန့ၢ်သးတထံၣ် ဝံသးစူၤလီၤနီၤ. အဝဲဃ့ကညးဝဲဒၣ် အဖါတံၢ်တဂၤန့ၣ်လဲၤကိးနီၤ. ဃ့ကညးဝဲဝံၤလီၤဒုဒီး ဖဲလီၤဒုအဖါတံၢ်တဂၤန့ၣ် တၢ်တဲဝဲအီၤန့ၣ် အၢ မ့ၢ်မ့ၢ်ကၢနီၤ, မ့တမ့ၢ်ဘၣ်တခီဒု မ့ၢ်နဟဲတဲယၤအံၤ ယသးကဘၣ်နာ်အီၣ်နၤဒ်လဲၣ်နီၤ. ဒီးဖဲလီၤတၢ်ပိာ်မုၣ်န့ၣ်ဒီး အတၢ်တဲဝဲအီၤန့ၣ် နာ်အီၣ်သးမးနီၤ. ဘၣ်မနုၤအဃိလဲၣ်န့ၣ် သးဟဲတဲနၤဒု ဒ်သိးတၢ်မ့ၢ်တၢ်တီလီၤနီၤ. နမ့ၢ်တမၤစၢၤသးဘၣ်န့ၣ်ဒု သးဝဲဒၣ်ဒု သးလဲၤသးက့ၤတဘၣ်နီတကၠိၣ်ကၠိၣ်ဘၣ်နီၤ. အဃိန့ၣ် လဲၤတဲပၠးန့ၢ်န့ၣ်သးမိၢ်သးပၢ်န့ၣ် လၢသးသံလံနီၤ. အဃိန့ၣ်ဒုဒီး တကးဒံးဘၣ်န့ၣ်ဒု လဲၤမၤဖျါတၢ်ဂ့ၢ်တၢ်ကျိၤလၢ ဒ်သိးပှၤဘၣ်မူဘၣ်ဒါအိၣ်န့ၣ် နလဲၤကွၢ်ကွၢ်သးကၠိၣ်န့ၣ်မးနီၤ. သနာ်က့ကအိၣ်ဖဲဖဲထံကျိကပၤတပီၢ်တပူၤန့ၣ်အပူၤလီၤနီၤ. ဒီးဖဲလီၤဒုဒီး တုၤမ့ၢ်လၢအဝဲဟဲဒု ဒ်သိးဒု မံမီၢ်ဝဲဒၣ်ဖါတံၢ်တဂၤန့ၣ်ဝံၤလီၤဒုဒီး အတၢ်န့ၣ်ဒု တချုးလၢအက့ၤန့ၣ်ဒုဘၣ်ဒီးဒု လၢပျုၤပူၤန့ၣ်ဒု ဘၣ်ဒီးပှၤကဟဲအိၣ်ခိးဒီးကအိၣ်ယၤသနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲတဲဝဲဒၣ်ဖါတံၢ်တဂၤန့ၣ် ဒ် တဲဒၣ်ဖါတံၢ်ဧၢ တဲဝဲ အံၤဒုးဒီးပှၤဟဲကိးက့ၤသးလံမၢ်နီၤ, တၢ်ဆၢကတီၢ်ဘၣ်ဒီးသးဟဲတဲအီၤနၤန့ၣ် တၢ်ဆၢကတီၢ်ဘၣ်လံအဃိန့ၣ်ဒုးသးကဘၣ်က့ၤလီၤနီၤ. ဒီးဖဲလီၤဒုးဒီးအဝဲဒုး က့ၤဝဲဒၣ်န့ၣ် လၢက့ၤလီၤဒုးဒီးဖါတံၢ်တဂၤန့ၣ် မံမီၢ်တၢ်လီၤဒုး မံနီၢ်ထီၣ်ဒ်သိးတဲတၢ်ဖးဒိၣ်လီၤမၢ်နီၤ, တဲတၢ်ဖးဒိၣ်လီၤဒုး ဖဲလီၤဒုးဒီးအမါန့ၣ်ဒုးနီၣ်ထီၣ်ဝဲက့ၤနၤဧၢ. အမါနီၣ်ထီၣ်လီၤဒုးဒီးအမါသံကွၢ်ဝဲအီၤန့ၣ် အမါတဲအီၤဒီး ဖုပှၢ် နမံမီၢ်မနုၤလဲၣ်, နမါတဲတမူတဲကၠီၤကျိမးတၢ်ဖးဒိၣ်ဖးတုၤန့ၣ်, တဲဝဲဒၣ် သးမံမီၢ်ဒိၣ် ဒ်သိး အတခွါတဂၤန့ၣ် အဖိမုၣ်မၢ်နီၤ, အတၢ်ဟဲက့ၤတဲအီၤလၢအတၢ်သံန့ၣ်, ဒီးဖဲလီၤဒုးအတုၤမ့ၢ်ဒီးမုၢ်ဝါလီၤဒုး အဝဲလဲၤတဲဒၣ်ပှၤမိၢ်ပှၤပၢ်န့ၣ်နီၤ, လဲၤတဲပှၤမိၢ်ပှၤပၢ်တကးဒံးဘၣ်န့ၣ်ဒုးဒီး အဝဲလဲၤတဲဝဲဒၣ်ပှၤဘၣ်မူဘၣ်ဒါန့ၣ် လဲၤတဲဝဲဒၣ်ပှၤဘၣ်မူဘၣ်ဒါဝံၤလီၤဒုးဒီး ဖဲလီၤဒုးပှၤဘၣ်မူဘၣ်ဒါသနာ်က့အီၤဒုး အဝဲဒုး ဒ်သိးလဲၤကိးကးဝဲဒၣ် တၢ်ပိာ်ခွါလၢအဝဲမၤသံတၢ်တဂၤန့ၣ်နီၤ, လဲၤကိးကးဝဲဝံၤလီၤဒုး တၢ်ပိာ်ခွါတဂၤန့ၣ် အိၣ်ဒီးတၢ်ပျံၤတၢ်ဖုး အတၢ်န့ၣ်ပျုၢ်ထီၣ်ကြီထီၣ်ထီၣ်စဲးစဲးပၠးလံအဃိန့ၣ်ဒုး အဝဲတဲဖျါဒုးတၢ်မ့ၢ်တၢ်တီနီၤ, တုၤမ့ၢ်တဲဖျါဂ့ၤတၢ်မ့ၢ်တၢ်တီလီၤဒုးဒီး ဖဲလီၤဒုးဒီး အဝဲဒုး ပှၤလဲၤကိးဒီးဝဲဒၣ်လၢဖိသၣ်ခွါဒီးတဂၤနၤ ပှၤလဲၤကိးဒီးဝဲဒၣ်ဖိသၣ်ခွါလီၤဒုးဒီး ဖိသၣ်ခွါဒုးပှၤတဲဝဲအီၤန့ၣ်နီၤ, ဒ်သိးနတခွါသ့ၣ်တဲထီၣ်တၢ်မ့ၢ်တၢ်တီဝံၤလံနီၤ, အိၣ်တီၢ်ဂ့ၤလံနၤလီၤ, ဒီးတၢ်ပိာ်မုၣ်ဝဲန့ၣ် နမၤသံမ့ၢ်ယါနီၤ. ဒီးဖဲလီၤဒုးဒီး အဝဲဒုးလံၣ်အီၣ်လီတၢ်တဘၢလီၤဘၣ်မၢ်နီၤ, ဆိကမိၣ်ဝဲဒၣ်အတခွါဒုးသ့ၣ်ညါတၢ်ဂ့ၢ်တၢ်ကျိၤလၢာ်လၢအဃိန့ၣ်ဒုး အီၤသနာ်က့ဒီး အဝဲတဲဖျါယ့ၢ်လီၤနၤ, အဝဲတဲဝဲဒၣ်နီၤ, ဒ်သိးသးဝဲဒၣ်သးတမၤသံဘၣ် သးတၢ်အဲၣ်တီဒုးမ့ၢ်လီၤမၢ်နီၤ, သနာ်က့သးတမၤသံဘၣ် သးတခွါမၤသံလီၤမၢ်နီၤ. ဒီးဖဲလီၤဒုးဒီး အဝဲသ့ၣ်ဒီတခွါခံဂၤလၢာ်န့ၣ် ပှၤဖီၣ်ပှၤတၢနုာ်အတၢ်ကမၣ်အူလီၤဒုး အဝဲသ့ၣ်ခံဂၤလဲၤတိၢ်နီၣ်အသးလီၤဒုး အဝဲသ့ၣ်တဲလိာ်သးန့ၣ်နီၤ, ခီဖျိနတဲဖျါထီၣ်အဃိန့ၣ်ဒုး ပဘၣ်ဟဲအိၣ်တၢ်ကမၣ်ပူၤနီၤ. ဒီးမ့မ့ၢ်လၢအတခွါလၢကဲပှၤတၢ်အဲၣ်တီတဂၤန့ၣ်တခီဒီး အဝဲတဲဝဲဒၣ်န့ၣ် ဒီး ဒ်သိးပှၤဘၣ်မူဘၣ်ဒါဖီၣ်လီၤဒီး ပှၤဘၣ်မူဘၣ်ဒါတဲဝဲဒၣ်လၢနတၢ်ခဲလၢာ်နတဲဖျါလံမၢ်နီၤ, အဃိန့ၣ်ဒီးပှၤဖီၣ်သးယ့ၢ်လီၤမၢ်နီၤ. ပှၤဖဲလီၤဒီး အဝဲသ့ၣ်ဒီတခွါခံဂၤန့ၣ် ညံညါသးအူလီၤဒီး အဝဲသ့ၣ်ခံဂၤဒီတခွါတဲလီၤဝဲသးန့ၣ်နီၤ, ခီဖျိလၢပမၤသံတၢ်အဃိန့ၣ်ဒုးဒီး ဒ်သိးပတၢ်ကမၣ်ဒီးပကစၢ်ပကဘၣ်တူၢ်လီၤနီၤ. အဃိန့ၣ်တခီဒုးဒီး ပတဘၣ်သးဆံးလၢပတၢ်တူၢ်အဝဲအဃိတဂ့ၤမၢ်နီၤ, ခီဖျိပတၢ်ကမၣ်ဒိၣ်ဒိၣ်မုၢ်မုၢ်အဃိန့ၣ်ဒုး ဒ်သိးပှၤဖိသံအဃိန့ၣ်ဒုး ပှၤသူၣ်တမုာ်သးတမုာ်ဘၣ်နီၤ. အဃိန့ၣ် ခီဖျိလၢပှၤအဃိန့ၣ်ဒုးဒီး ပှၤဒုးလီၤပှၤလၢတၢ်ကမၣ်ဒိၣ်ဒိၣ်ထီထီ ဒိၣ်ဒိၣ်ကိၤကိၤပူၤသနာ်က့န့ၣ်ဒုး ပကဘၣ်တူၢ်လီၤ. ဒီးဖဲလီၤဒုးဒီး အဝဲသ့ၣ်ဒီတခွါခံဂၤန့ၣ်ဒုးဒီး အဝဲအၢၣ်လီၤကွံာ်ဝဲဒၣ်တၢ်အၢၣ်လီၤဒ်သိးသိးနီၤ, အၢၣ်လီၤလီၤဒုးဒီး လၢခံလီၤဒုး ပှၤဖီၣ်တၢနုာ်က့ၤအီၤလၢဆိပူၤထီၣ်ပူၤလီၤဒုး မ့မ့ၢ်လၢဒ်သိး တၢ်ပိာ်မုၣ်တဂၤန့ၣ် အဟံၣ်ဖိဃီဖိ အမိၢ်အပၢ်အပုၢ်ဝဲၢ်တခီဒုးဒီး အဝဲသ့ၣ်တဲလီၤဝဲသးန့ၣ် ဒ်သိးအတၢ်ဒုးမံမီၢ်အတၢ်လီၢ်တတီၤလီၤဒုးဒီး အဝဲလဲၤဃုဝဲဒၣ်န့ၣ် လဲၤဃုလီၤဒုးဒီး အဝဲထံၣ်ဝဲသပှၢ်ကတၢၢ်နီၤ. ထံၣ်ဝဲသပှၢ်ကတၢၢ်လီၤဒုးဒီး အဝဲထံၣ်ဝဲဒၣ်န့ၣ် အဖိမုၣ်တဂၤန့ၣ် ထိၣ်အုၣ်ထီၣ်ပိာ်နီၢ်ဆူလံနီၤ. ဒီးဖဲလီၤဒုးဒီး အဝဲဒုး သူၣ်တမုာ်သးတမုာ်လီၤဘၣ်နီၤ. ဒီးဖဲလီၤဒုးဒီး တုၤမ့ၢ်လၢ အဝဲတဲလီၤက့ၤဝဲသးန့ၣ် အံၤဒုးမၤတဘၣ်မၤတပူၤလံဘၣ်, တၢ်သံလံအဃိန့ၣ်ဒုးဒီး အိၣ်တၢ်ပကဘၣ်မၤဘံမၤဘၢ ပကဘၣ်မၤဘူၣ်မၤတီၢ်က့ၤအီၤန့ၣ်သုနီၤ. ဒီးဖဲလီၤဒုးဒီး တုၤမ့ၢ်လၢအဝဲသ့ၣ်တဲအသးဝံၤလီၤဒုးဒီး အဝဲမၤဒ်သိးမၤဘံမၤဘၢဝဲဒၣ်အဖိမုၣ်န့ၣ်နီၤ. မၤဘံမၤဘၢဝဲဒၣ်အဖိမုၣ်ဝံၤလီၤဒုး လၢခံလီၤဒုး အဝဲကိးဘါက့ၤန့ၢ်ဝဲဒၣ်န့ၣ်, ကိးဘါက့ၤန့ၢ်ဝဲဒၣ်လီၤဒုး အဝဲနဲၣ်က့ၤဝဲဒၣ်အပူၤအကျဲန့ၣ်နီၤ. တုၤမ့ၢ်နဲၣ်က့ၤဝဲဒၣ်အပူၤအကျဲဝံၤလီၤဒုး ဖဲလီၤဒုးဒီး ဘၣ်လီၤဒုး အတၢ်န့ၣ်ဒုးကလဲၤက့ၤဝဲဒၣ်ဘျ့ဘျ့ဆှီဆှီန့ၣ်အသိးနီၤ. ဒီးလၢခံလီၤဒုးဒီး တဒုးမံမီၢ်လီၤဖါတံၢ်ဒၣ်နီတဘျီဘျီက့ဘၣ်. တကးဒံးဘၣ်န့ၣ်ဒုးဒီး အဝဲဒုးတလဲၤလီၤလီၤဝဲပှၤဒီတခွါခံဂၤန့ၣ်နီတဘျီဘျီက့ဘၣ်. ဒီးဖဲလီၤဒုးဒီး အတၢ်န့ၣ်ဒုး တုၤမ့ၢ်လၢပှၤမၤဘူၣ်လီၤဒုးဒီး အဝဲက့ၤဘၣ်က့ၤဝဲဒၣ်လၢကျဲလၢအဂ့ၤ ကျဲလၢဝါတိၢ်နီၣ်ဂ့ၤ တမူတကိးလၢအဂ့ၤလီၤဒုးဒီး ကတၢၢ်ဝဲဖဲအံၤလီၤနီၤ. အဃိန့ၣ်တခီ တၢ်တဲဖိတဖျၢၣ်ဒုး ကတၢၢ်ဖဲအံၤလီၤနီၤ. ဒီးတၢ်တဲဖိတဖျၢၣ်ဒုး ဝဲဒုးမုာ်ဂ့ၤတမုာ်ဂ့ၤဒုး ဒိကနၣ်သကိးနါစိၤယါနီၤ. အဃိန့ၣ်ဒုး တၢ်တဲဖိတဖျၢၣ်တခီဒုး မ့ၢ်လီၤတဲာ်မ့ၢ်ကမၣ်ဒုး ဃ့ဝံသးစူၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲးနီၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဒ်နီၢ်ဂၤဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုးနီၤ.